သ့ၣ်တဖၣ် ပ သွံၣ်ဖိထံဖိဃၢ ပဝဲသ့ၣ်တဖၣ်ပသးခုဒီးပစံးဘျုးကစၢ်လၢအပှဲၤဒီး သညါသရၣ်မုၣ်စၢ်လါ ဒီးသရၣ်သရၣ်မုၣ်သ့ၣ်တဖၣ် လၢသ့ၣ်မၤသပှ့ၤဒီးပမဲာ် မၤသပှ့ၤဒီးစ့ၢ်ကီး အဝဲသ့ၣ်အမဲာ် အဂ့ၢ်ဒ်လဲၣ် ပဝဲသ့ၣ်တဖၣ် ပဝဲပအဲၣ်ဒိးမၤဒ်သိးအဝဲသ့ၣ်ဘၣ် ပမၤတဘၣ် ဘၣ်ဆၣ်ပစံးဘျုးအဝဲသ့ၣ်ကိးဂၤဒဲးန့ၣ်လီၤ. တနံၤညါအံၤ တၢ်မၤလိခံပတီၢ်တပတီၢ် မ်ကဒီးပတံၤသရၣ်ဒိၣ် Doctor Livingstone အဝဲဒၣ်ဟ့ၣ်ပှၤဘၣ်ဃးဒီး ပဝဲသ့ၣ်တဖၣ် မ်တၢ်ဃူတၢ်ဖိးအိၣ်ဒီးသု ဒီးပဝဲသ့ၣ်တဖၣ်ဒ်သိး ပသးသ့ဒီသ့ၣ်တဖၣ်ကဟါမၢ် ပကမုၢ်လၢ်တၢ်လၢကစၢ်ယွၤ ဒီးဒိၣ်ကတၢၢ်ဒ်ပကမ့ၢ်ပှၤလၢဒိၣ်ထီၣ် လၢတၢ်လဲၤတၢ်ဒီးကစၢ်ယွၤအပူၤအသိးန့ၣ် တနံၤညါအံၤ ပအိၣ်ဒီးတၢ်ဆၢကတီၢ် တၢ်မၤအသး လၢမုၢ်မဆါတနံၤညါအံၤ တၢ်တၤသ့ၣ်တဖၣ် လီၤဆီဒၣ်တၢ် ဟးဒီးဆၢကတီၢ်နၤအံၤန့ၣ် ပဝဲသ့ၣ်တဖၣ်ပအဲၣ်ဒိးမၤလိဝဲဒၣ် တၢ်မၤအသး လီၤလီၤလးလး ဒီးလီၤလီၤဆဲး တၢ်လၢပထံၣ်ဘၣ်ဝဲဒၣ် လၢကစၢ်ယွၤကလုၢ်ကထါသ့ၣ်တဖၣ်အပူၤန့ၣ်လီၤ. အဆိကတၢၢ်န့ၣ် ယကဖးဝဲဒၣ်လံာ်စီဆှံတဆၢ ဒီးပဝဲသ့ၣ်တဖၣ်စ့ၢ်ကီးပဖးသကိးဝဲဒၣ်သ့ ပမ့ၢ်ကွၢ်ဖဲလံာ် 1 မိၤၡ့ အဆၢဖးဒိၣ် 1 အဆၢဖိ 14 န့ၣ် ကစၢ်ယွၤအကလုၢ်ကထါတဲဝဲဒၣ်, ဒီးယွၤစံးဝဲဒၣ်, ဒ်သိးအကနီၤဖးနံၤဒီးနၤဒီး, မ်တၢ်ကပီၤအဖျၢၣ်တဖၣ်ကဲထီၣ်လၢမူကပိာ်လိၤန့ၣ်တက့ၢ်. ဒီးမ်အိၣ်လၢတၢ်ပနီၣ်အဂီၢ်, ဒီးလၢတၢ်အမုၢ်အလါအဂီၢ်, ဒီးလၢမုၢ်နံၤအဂီၢ်, ဒီးလၢနံၣ်ဧိၤလါဧိၤအဂီၢ်တက့ၢ်. ဒီးမ်အအိၣ်လၢမူကပိာ်အလိၤလၢတၢ်ကပီၤအဂီၢ်, ဒ်သိးအကပီၤထီၣ်လၢဟီၣ်ခိၣ်ချၢတက့ၢ်. ဒီးတၢ်မၤအသးဒ်န့ၣ်လီၤ. ယွၤတ့လီၤတၢ်ကပီၤအဒိၣ်ခံဖျၢၣ်လီၤ. အဒိၣ်တဖျၢၣ်ဒ်သိးအကပၢၤနံၤ, ဒီးအဆံးတဖျၢၣ်ဒ်သိးအကပၢၤနၤ, ဒီးတ့လီၤဆၣ်ဧိၤဖီဧိၤစ့ၢ်ကီးလီၤ. မၤထံကဖၣ် ကစၢ်သးဘိယွၤဧၢ, ဟးဒီးဆၢကတီၢ်နၣ်ရံၣ်အံၤ, ပအိၣ်ဒီးနကလုၢ်ကထါ လၢတၢ်မၤအသး, ဒီးတနံၤအံၤတၢ်လၢ နပာ်လီၤအီၤသ့ၣ်တဖၣ်, အလွဲၢ်သ့ၣ်တဖၣ် မ့ၢ်ဆီတလဲအသးဒီး မ့ၢ်တၢ်ပနီၢ်မနုၤသ့ၣ်တဖၣ်အိၣ်လဲၣ်. တနံၤအံၤပကမၤလိခဲလၢာ်ဒ်ကစၢ်ဧၢ, ပဘုၣ်တတုာ်ဘၣ်. ဘၣ်ဆၣ်တၢ်လၢပဒုး ပကြၢးသ့ၣ်ညါန့ၣ် ပၢပှၤ, ဒီးတနံၤအံၤဆိၣ်ဂ့ၤဘၣ် နကလုၢ်ကထါလၢပကမၤလိအီၤ, ဃုာ်ဒီးနကကတိၤတၢ်ဒီးပဝဲသ့ၣ်တဖၣ်, ပျဲနသးစီဆှံ, မၤတၢ်မျးကယၤပှဲၤပှဲၤ, ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤ ကွဲမုာ်နၤ, ဒီးဒိးအးလီၤတၢ်ခဲလၢာ်ဆူနၤ, ထဲလၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. အခဲအံၤပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ်လၢပလံာ်နံၣ်လံာ်လါ လၢကလၤဝါအလံာ်နံၣ်လံာ်လါန့ၣ် အိၣ်ဝဲဒၣ်လၢ February ဒီး March, လါ February ဒီးလါ March, ပမ့ၢ်ကွၢ်လၢပှၤယူဒၤဖိ အဝဲသ့ၣ်တဖၣ်အ calendar န့ၣ် မ့ၢ်ဝဲဒၣ်လါလၢအကတၢၢ်တလါ, ပမ့ၢ်ကွၢ်ဝဲဒၣ်လၢအဝဲသ့ၣ်အ calendar န့ၣ် အဝဲသ့ၣ်ခွးအသးလၢပဝဲသ့ၣ်တဖၣ် ပတၢ် ခံစိၤလါ 12 လါတလါ, ပထံၣ်ဘၣ်ဒၣ်လၢအဝဲသ့ၣ်အလါန့ၣ် ကိးဒၣ်လၢ Adar, Adar အလါန့ၣ် အဝဲသ့ၣ်မၤမနုၤလဲၣ်. ပကထံၣ်ဘၣ်ဝဲဒၣ် လါ 12 လါတလါအံၤန့ၣ် အဝဲသ့ၣ်မၤတၢ်မနုၤလဲၣ်န့ၣ် ပထံၣ်ဘၣ်ဒၣ်လၢလံာ်စီဆှံအပူၤန့ၣ် အဝဲသ့ၣ်တဖၣ်အိၣ်ဝဲဒၣ် လၢပကကွၢ်ဝဲဒၣ်ဖဲလံာ်နီၢ်အ့စတၢ် အဆၢဖးဒိၣ် 3 န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် အလါ 12 လါတလါအံၤန့ၣ် အဝဲသ့ၣ်တဖၣ်အိၣ်ဒီး တၢ်မၤလၤကပီၤက့ၤကစၢ်ယွၤ လီၤဆီဒၣ်တၢ် ပကိးဒၣ်လၢဘူၣ်ပူရံးအိၣ်ဝဲဒၣ်န့ၣ်လီၤ. အဃိန့ၣ် ပကကွၢ်ဝဲဒၣ် ဒ်လံာ်စီဆှံအိၣ်ဝဲဒၣ်အသိးန့ၣ် ပဝဲသ့ၣ်တဖၣ် ပကမၤလိသကိး ကစၢ်ကလုၢ်ကထါ လီၤဆီဒၣ်တၢ်ပကဖးဝဲဒၣ် လံာ်နီၢ်အ့စတၢ် အဆၢဖးဒိၣ် 3, နီၢ်အ့စတၢ်အဆၢဖးဒိၣ် 3 ဆၢဖိ 7 ဒီး ဒီးပမ့ၢ်ကွၢ်ဒၣ်မုၢ်က အံၣ်စရ့လးအလံာ်နံၤလံာ်လါ, ဒီးက့ၤဝဲပလံာ်နံၤလံာ်လါန့ၣ် ကွဲးတံၢ် အဝဲသ့ၣ်မၤတၢ်မနုၤလဲၣ်, စီၤပထံၣ်ဘၣ်ဝဲဒၣ် လၢလံာ်စီဆှံပူၤစ့ၢ်ကီးပာ်ဖျါဒၣ်လီၤတံၢ်လီၤဆဲးလီၤ. ကဲ 7 န့ၣ်တဲဒၣ်ဒ်လဲၣ်, လၢလါခီၣ်ထံးတလါ, အဝဲန့ၣ်မ့ၢ်လါနံၤစၢ်, ဆိဒီးခဲန့ၣ် နံၤစၢ်န့ၣ်မ့ၢ်ဝဲဒၣ် တၢ်လၢပဘၣ်သ့ၣ်ညါန့ၣ် ဝဲပဒၣ်လၢ March ဒီး April န့ၣ် အဝဲသ့ၣ်အံၣ်စရ့လးန့ၣ် အတၢ်ကက့ၤစးထီၣ်ဝဲဒၣ် လါခီၣ်ထံးတလါ, လၢပစံးဝဲဒၣ်တၢ်မနုၤလဲၣ်, ဘူၣ်လဲၤကပာ်ကစၢ်လီၤ. ဘူၣ်လဲၤကပာ်ကစၢ်လီၤ လါနံၤစၢ်, အန့ၣ်ဘူၣ်လဲၤကပာ်ကစၢ်လီၤ လါအကတၢၢ်တလါန့ၣ် ပထံၣ်ဘၣ်လၢမ့ၢ်ဒၣ်လါအဒါ လၢမ့ၢ်ဒၣ် အဝဲသ့ၣ်မၤပူၤရံၤအဃိန့ၣ် ပစဲးဖးဘၣ်ဒ်လဲၣ်, လၢစီၤပၤအဃၤၡဝ့ရိၤ အနံၣ် 12 နံၣ်န့ၣ် ပှၤတ့ၢ်လီၤပူရး ဒ်ပစံးတၢ်အသိး, ဖးတၢ်လၢစီၤဟၤမၢ်အမဲာ်ညါ တနံၣ်ဘၣ်တနံၣ်, ဒီးတလါဘၣ်တလါ, တုၤလၢလါ 12 လါတလါ လၢအမ့ၢ်လါအဒါလီၤ. ဒ်သိးမုၢ်ကတဲလါအဒါ ဒီးလါ 12 လါအံၤန့ၣ် ပှၤအံၣ်စရ့လးဖိသ့ၣ်တဖၣ် ဝဲပတၢ်လၢအမ့ၢ်ဒၣ် February, March န့ၣ် အဝဲသ့ၣ်အလါန့ၣ်မ့ၢ်ဒၣ် လါ 12 လါတလါ လၢလါအဒါ, ဒီးလါအဒါအံၤန့ၣ် အဝဲသ့ၣ်မၤဝဲဒၣ် ဘူၣ်ပူရံၤ, စီၤတုၤပတဲဒၣ်ဘူၣ်ပူရံၤန့ၣ် ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်တဖၣ် မ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤဝဲဒၣ် တၢ်လၢမ့ၢ်ဝဲဒၣ် ပတဲဝဲဒၣ်လၢ စီၤဟၤမၢ် အဃိန့ၣ် ပထံၣ်ဘၣ်ဝဲဒၣ်ခဲအံၤ မၤကလါ March 3 သီ, လါ March 3 သီန့ၣ် 2026 န့ၣ် ပထံၣ်ဘၣ်လၢ တၢ်ယူၢ်လါ ဒီးလါန့ၣ် အယၢ်ဆီတလဲသး ဒ်တၢ်သွံၣ်အသိးလီၤ. အဃိပကွၢ်ဝဲဒၣ် ဖဲယိၤအ့လး အဆၢဖးဒိၣ် 3 န့ၣ် ပကကွၢ်ဖးလၢလံာ်စီဆှံပူၤန့ၣ် ယိၤအ့လး, ပကကွၢ်ဒၣ်ဖဲယိၤအ့လး အဆၢဖးဒိၣ် 2 အဆၢဖိ 31 န့ၣ် တၢ်ပနီၣ်အိၣ်ဝဲဒၣ်စဲဃဲးန့ၣ်လီၤ. လါန့ၣ် မံဂီၤန့ၣ် မ့ၢ်ဝဲဒၣ် တၢ် အခီပညီပမ့ၢ်တဲဒ်သိး အခီပညီမ့ၢ် တၢ်တမုာ်တခုၣ်ဘၣ်, တၢ်တမုာ်တလၤဘၣ်, ဒီးတုၤလၢယွၤအတၢ်ပနီၣ်လၢ ကစၢ်ယွၤတ့လီၤမံဆီတလဲအလွဲၢ်န့ၣ် ကဲပာ်ဃီၤဖဲလံာ်ယိၤအ့လး အိၣ်ဝဲဒၣ်ဖဲ 1866 န့ၣ်လီၤ. လၢဖုမ့ၢ်စ့ၢ်လံာ်စီဆှံန့ၣ် ပမ့ၢ်ကွၢ်ဝဲဒၣ် ယိၤအ့လးအဆၢဖးဒိၣ် 2 အဆၢဖိ 31 န့ၣ် တဲဝဲဒၣ်ဒ်လဲၣ်, တချုးကစၢ်မုၢ်နံၤဖးဒိၣ် မၤပျံၤတၢ်တနံၤဟဲဒီး, မုၢ်ကကဲထီၣ်တၢ်ခံး, ဒီးလါကကဲထီၣ်တၢ်သွံၣ်လီၤ. စီၤက့ပထံၣ်ဘၣ်ဒၣ် လါန့ၣ် အယၢ်ကဲထီၣ်ဒ်သိးတၢ်သွံၣ် ပမ့ၢ်ကွၢ်ဝဲဒၣ်, ဒီးဖဲ တၢ်လါအယၢ်ကဲထီၣ်တၢ်သွံၣ်န့ၣ် တၢ်မနုၤသ့ၣ်တဖၣ်မၤသးလဲၣ်. ပထံၣ်ဘၣ်ဒၣ်လၢ လံာ်စီဆှံပူၤပၢ်ၡၢ လၢပကိးဒၣ်လၢ Iran အဝဲသ့ၣ်တဖၣ် အိၣ်ဒီးတၢ်ရဲၣ်တၢ်ကျဲၤလၢတၢ်မနုၤလဲၣ်, ပကမၤဟါမၢ်ကွံာ် ပှၤအံၣ်စရ့လးဖိသ့ၣ်တဖၣ်လၢဟီၣ်ခိၣ်ချၢန့ၣ်လီၤ. အအံၤတမ့ၢ်လၢလံာ်စီဆှံပူၤဘၣ်နီၤ, တၢ်မၤသးလၢအခဲအံၤအပူၤ, ပှၤ Iran ဖိသ့ၣ်တဖၣ်လၢလံာ်စီဆှံပူၤကွၢ်ပၢ်ၡၢဖိ, အဝဲသ့ၣ်တဲဒၣ်တၢ်မနုၤလဲၣ်, ပကမၤဟါမၢ်ကွံာ် ပှၤအံၣ်စရ့လးဖိသ့ၣ်တဖၣ်, ဒီးအဝဲသ့ၣ် လၢဟီၣ်ခိၣ်ချၢန့ၣ် ကဘၣ်အိၣ်ဒၣ်အဝဲသ့ၣ်တၢ်ဘူၣ်တၢ်ဘါတခါလီၤ. ဒီးအဝဲသ့ၣ်စးထီၣ်ဒုးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် လၢအမ့ၢ်ဒၣ် သ့ၣ်ညါအခိၣ်အနၢ်လၢအမ့ၢ်ဒၣ် ခမ့နံၣ် ဒီးအဝဲဒၣ် ဒုးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ခမ့နံၣ် ဂုာ်ကျဲးစၢးဒုးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢ nuclear သ့ၣ်တဖၣ်, အဃိန့ၣ် လါန့ၣ် ထီၣ်ဂီၤဝဲဒၣ်အသး လၢအဝဲသ့ၣ်တဖၣ်တဲဝဲဒၣ် ပကမၤနၢၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဒီးပဝဲ ပှၤလၢပှၤ Muslim ဖိသ့ၣ်တဖၣ်အံၤန့ၣ် ပကဘၣ်ဒိးဘၢက့ၤတၢ်လီၤ. စီၤပထံၣ်ဘၣ်ဝဲဒၣ်လၢ လါထီၣ်ဂီၤဝဲဒၣ် ခီဖျိလၢ တၢ်မၤသးဒ်န့ၣ်လီၤ. အဃိန့ၣ် ပထံၣ်ဘၣ်ဒၣ် ပှၤခိၣ်ပှၤနၢ်လၢမ့ၢ် ခမ့နံၣ် လၢမ့ၢ်ဒၣ် Iran အပှၤခိၣ်ပှၤနၢ်လၢအဝဲဒၣ် တဲဝဲဒၣ် ပကမၤဟါမၢ်ကွံာ်ပှၤအံၣ်စရ့လးဖိသ့ၣ်တဖၣ်လီၤ. ကဲပကွၢ်လၢလံာ်စီဆှံပူၤ လံာ်စီဆှံပူၤစ့ၢ်ကီး ပကကွၢ်ဖဲလံာ်နီၢ်အ့စတၢ်အဆၢဖးဒိၣ် 3, နီၢ်အ့စတၢ်အဆၢဖးဒိၣ် 3 အဆၢဖိ 3 ဒီးတုၤလၢ 6 န့ၣ် ပကဖးကွၢ်. ဒီးစီၤပၤအခ့အပှၤလၢအအိၣ်ဝဲလၢစီၤပၤအပဲတြီအပူၤတဖၣ် စံးဘၣ်စီၤမၤတကဲ, နလုၢ်သ့ၣ်ခါပတာ်စီၤပၤအတၢ်မၤလိာ် မ့ၢ်အဘၣ်မနုၤလဲၣ်. ဒီးတုၤအစံးဘၣ်အီၤတနံၤဘၣ်တနံၤ, ဒီးအဝဲဒၣ်တကနၣ်အကလုၢ်ဘၣ်. ဒီးတၢ်မၤအသးလၢအစံးဘၣ်စီၤအၤမၣ် ဒ်သိးစီၤမၤတကဲအတၢ်န့ၣ် ကအိၣ်ကျၢၤဧါ, ကအိၣ်ကျၢၤလဲၣ်န့ၣ် ကထံၣ်ဘၣ်ဝဲလီၤ. အဂ့ၢ်ဒ်အံၤ, အဝဲဒၣ်စံးဘၣ်တ့ၢ်အဝဲသ့ၣ်လၢအမ့ၢ်ပှၤယူဒၤဖိလီၤ. ဒီးစီၤအၤမၣ်ထံၣ်ဘၣ်ဝဲလၢ စီၤမၤတကဲ တသကူးလီၤအသးဘၣ်ဒီး တတီၤလီၤကဒုကျိာ်ဘၣ်လၢအမဲာ်ညါဘၣ်ဒီး, စီၤအၤမၣ်အသးထီၣ်ပှဲၤဆၢကလးလီၤ. ဒီးပာ်အစုထဲလၢစီၤမၤတကဲတဂၤဧိၤအလိၤန့ၣ် တပာ်ကဲဘၣ်ဝဲဘၣ်. အဂ့ၢ်ဒ်အံၤ, ပှၤဒုးနဲၣ်အီၤလၢစီၤမၤတကဲအပှၤတကလုာ်န့ၣ်လီၤ. ဒီးစီၤအၤမၣ်ဃုမၤသံကယဲၢ်ပှၤယူဒၤဖိလၢအအိၣ်ဝဲလၢ စီၤအၤဃးၡဝ့ရိၤအဘီအမုၢ်ဒီဘ့ၣ်ညါအပူၤခဲလၢာ်, ဒီးစီၤမၤတကဲအပှၤကလုာ်န့ၣ်လီၤ. လၢအစိၤဆၢကတီၢ်ခဲအံၤန့ၣ် ခိၣ်နၢ်လၢအမဲာ်ခါမနုၤန့ၣ် အဝဲဒၣ်ခါလီၤဝဲဒၣ်အကလုၢ်လၢတၢ်မနုၤလဲၣ်, ပကမၤဟါမၢ်ကွံာ် ပှၤအံၣ်စရ့လးဖိသ့ၣ်တဖၣ်ခဲလၢာ်ခဲဆ့ လၢဟီၣ်ခိၣ်တဘ့ၣ်မဲာ်ဖံးခိၣ်ဒီးအဝဲသ့ၣ်ဒုးတၢ်လီၤ. အဃိန့ၣ် ဆၢကတီၢ်လၢပှၤအံၣ်စရ့လးဖိသ့ၣ်တဖၣ် 12 လါတလါအိၣ်ဒီးဘူးပူရံး လၢအမ့ၢ်ဝဲဒၣ် ယွၤအတၢ်မၤထူၣ်ဖျဲး အဝဲသ့ၣ်အီၣ်ဝဲဒၣ်ဘူးပူရံးအဆၢကတီၢ်န့ၣ် ပထံၣ်ဘၣ်ဒၣ်လၢခံ ပထံၣ်ဘၣ်လၢ ပူရံး အီၣ်ဝဲဒၣ်ဘူးပူရံးဆၢကတီၢ်န့ၣ် ခိၣ်နၢ်သ့ၣ်တဖၣ်ဟဲဒီးဒုးတၢ်, ဒုၣ်ဒါသ့ၣ်တဖၣ်ဟဲဒီးဒုးတၢ်ဒီးန့ၣ်လီၤ. အဃိန့ၣ်လၢလံာ်စီဆှံပူၤစ့ၢ်ကီး ပမ့ၢ်ကွၢ်ဒၣ် ဆၢကတီၢ်ဒ်န့ၣ် လါတလါဃီန့ၣ် ခိၣ်နၢ်လၢအမ့ၢ်ဒၣ်စီၤအၤမၣ်န့ၣ် အဝဲဒၣ်တဲဒၣ် ပကမၤဟါမၢ်ကွံာ် ပှၤယူဒၤဖိသ့ၣ်တဖၣ် လၢအတၢ်ဆဲးတၢ်လၤဒီးဒ်သိးပှၤ, တမ့ၢ်အီၤပပှၤကလုာ်ဧိၤ, အဝဲသ့ၣ်တဖၣ်အိၣ်ဒီးတၢ်ဆဲးတၢ်လၤအါမးတလါတဘျီတလါတဘျီအံၤန့ၣ် ဘၣ်မနုၤလဲၣ်, ပကမၤဟါမၢ်ကွံာ် ပှၤတဖုတကဲဘျုးကဲဖှိၣ်, တကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်လၢထံကီၢ်တဘ့ၣ်အဂီၢ်ဘၣ်. အဃိန့ၣ် ပထံၣ်ဘၣ်စးထီၣ်ဖဲန့ၣ် ပှၤအံၣ်စရ့လးဖိလၢပကိးပှၤယူဒၤဖိသ့ၣ်တဖၣ်န့ၣ် အဝဲသ့ၣ်ဒုၣ်တၢ်အီၣ် သၢနံၤ သၢသီလၢပထံၣ်ဘၣ်ဝဲဒၣ်, ဒုၣ်တၢ်အီၣ်သၢသီ, ဒီးအဝဲသ့ၣ်တဖၣ် ဘါထုကဖၣ် ဒီးဒုၣ်တၢ်အီၣ်. အဃိန့ၣ် တနံၤညါအံၤ တၢ်ဆၢကတီၢ် လၢပှၤအံၣ်စရ့လးဖိသ့ၣ်တဖၣ် မၤဝဲဒၣ် ဒီးတသးပ့ၤနီၣ်ဝဲနီတဘျီန့ၣ်မ့ၢ်ဒၣ် တၢ်ဒုၣ်တၢ်အီၣ် တၢ်ထုကဖၣ် လၢပှၤကမၤဟါမၢ်ကွံာ် အဝဲသ့ၣ်အဆၢကတီၢ်န့ၣ် ပထံၣ်ဘၣ်လၢတၢ်ပနီၣ်လၢမ့ၢ်ဒၣ်လါအံၤထီၣ်ဂီၤဝဲဒၣ်, ဒီးတမ့ၢ်ထဲခဲအံၤတဘျီဘၣ် လၢမဲာ်ညါ ပမ့ၢ်ကွၢ်ဖဲ တၢ်စံၣ်စိၤတဲစိၤသ့ၣ်တဖၣ်မၤအသးစ့ၢ်ကီး ပထံၣ်ဘၣ်လၢဖဲလါထီၣ်ဂီၤဝဲဒၣ်တဘျီဘၣ်တဘျီန့ၣ် တၢ်ပနီၣ်လၢယွၤအပှၤကလုာ်သ့ၣ်တဖၣ်အံၤ ဘၣ်ကွၢ်ဆၢၣ်မဲာ်ဒီး တၢ်မၤဒၢၣ်အီၣ်အိၣ်ဝဲဒၣ်န့ၣ်လီၤ. အဃိန့ၣ်ပထံၣ်ဘၣ်ဝဲဒၣ် အဝဲသ့ၣ်တဖၣ် ဘူးပူရံးလၢ တမၤဝဲတသ့ဘၣ်လၢလါကတၢၢ်တလါအံၤန့ၣ် အဝဲသ့ၣ် မၤဝဲဒၣ်ကိးမုၢ်နံၤ, ဒီးတၢ်ဂ့ၢ်တခါန့ၣ်မ့ၢ်ဒၣ် တၢ်ဒုၣ်တၢ်အီၣ်, တၢ်ထုကဖၣ်, တၢ်ဆီၣ်လီၤသးလၢကစၢ်ယွၤအမဲာ်ညါ. အဃိန့ၣ် ပမ့ၢ်ကွၢ်ဖဲအဆၢဖိ 13 န့ၣ်, 3 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်, ဒီးပှၤဟ့ၣ်ယုၢ်လံာ်လၢပှၤဃံၢ်တၢ်ဖိတဖၣ်အစုပူၤဆူစီၤပၤအကီၢ်ခဲလၢာ်အပူၤ, ဒ်သိးအကမၤဟးဂီၤ, ဒီးမၤသံ, ဒီးမၤလၢာ်ပှၤယူဒၤဖိခဲလၢာ်, ဒီးဒိၣ်ဒီးဆံး, ဒီးဖိဒံဖိသၣ်, ဒီးပိာ်မုၣ် လၢတနံၤဃီ လၢလါ 12 လါတလါ, ထီၣ် 13 နံၤတနံၤ, အဝဲန့ၣ်မ့ၢ်လါအၤဒၣ်, ဒ်သိးအကဂုာ်န့ၢ်အတၢ်ဖိတၢ်လံၤလီၤ. အဃိန့ၣ် ပထံၣ်ဘၣ်ဒၣ်ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်လါတလါညါအံၤဖဲအဝဲသ့ၣ်မၤဝဲဒၣ် ဘူးပူရံးဆၢကတီၢ်န့ၣ် ပထံၣ်ဘၣ်လၢ တၢ်ဒုးတၢ်ယၤအိၣ်ထီၣ်ဝဲဒၣ်ခီဖျိလၢခါမ့ၢ်န့ၣ် ဒီးပှၤအံၣ်ရၣ်ဖိသ့ၣ်တဖၣ်ဟဲဒုးအီၤ, ပထံၣ်ဘၣ်လၢယွၤအပှၤကလုာ်သ့ၣ်တဖၣ် ဖဲအတၢ်ဆီၣ်လီၤသးလၢကစၢ်အမဲာ်ညါအံၤန့ၣ် ဒုၣ်ဒါသ့ၣ်တဖၣ် ဟဲမၤနၢၤအီၤလီၤ. ဘၣ်ဆၣ်ပထံၣ်ဘၣ်လၢယွၤအပှၤကလုာ် မ့ၢ်ပှၤသ့ၣ်တဖၣ်လၢ မၤတၢ်သ့ၣ်နီၣ်ထီၣ်က့ၤတဘျီခါဖဲစီၤအၤမၣ် မၤသံမၤဟါမၢ်, ဃုမၤသံမၤဟါမၢ်အခါ ဆီၣ်လီၤသး ဒုၣ်တၢ်အီၣ်အဃိန့ၣ် ပထံၣ်ဘၣ်ဝဲဒၣ်လၢ စီၤပၤ စီၤဟၤမၣ်အတၢ်ကူၣ် လၢပှၤအံၣ်စရ့လးဖိကဟါမၢ်န့ၣ် စီၤဟၤမၣ်ဟါမၢ်ကွံာ်လၢအနီၢ်ကစၢ်, ဒီးတကးဒံးဘၣ်တၢ်ကူၣ်လၢကမၤဟါမၢ်ကွံာ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် လၢခံ စီၤမၤတကဲ က့ၤကဲထီၣ်က့ၤဝဲဒၣ်လၢအလီၢ်န့ၣ်လီၤ. အဃိန့ၣ် တနံၤညါအံၤတၢ်မၤအသးဒီးပဝဲသ့ၣ်တဖၣ်အံၤ, တနံၤညါအံၤ ကစၢ်အဖိ မ့ၢ်သန့ၤသးလၢကစၢ်ယွၤန့ၣ်, တနံၤညါအံၤတုၤကဘၣ်တၢ်ကီတၢ်ခဲန့ၣ် တၢ်ပနီၣ်သ့ၣ်တဖၣ် ဟဲဖျါထီၣ်ဝဲဒၣ်တခါတခါအဃိန့ၣ်, တုၤတၢ်ပနီၣ်သ့ၣ်တဖၣ်ဟဲဖျါထီၣ်န့ၣ်သ့ၣ်ညါ တၢ်ဆၢကတီၢ် လၢဟီၣ်ခိၣ်အစိၤကကတၢၢ် လၢပတဲဝဲဒၣ်လၢ မ့ၢ်ဝဲဒၣ်ယွၤအမုၢ်တနံၤန့ၣ် ဘူးထီၣ်လံန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် ပဘၣ်ဆိကမိၣ်က့ၤအီၤန့ၣ်လီၤ. အဃိန့ၣ် ပကကွၢ်လံာ်စီဆှံခံတီၤတတီၤ, လံာ်မၤတၢ်အဆၢဖးဒိၣ် 2 အဆၢဖိ 18, လံာ်မၤတၢ်အဆၢဖးဒိၣ် 2 အဆၢဖိ 18 န့ၣ်, ဖဲန့ၣ်လံာ်စီဆှံသိၣ်လိပဝဲသ့ၣ်တဖၣ် တၢ်ဂ့ၢ်လၢတၢ်မၤအသးဒီးမုၢ်မဆါတနံၤအံၤ မ့ၢ်တၢ်ဂ့ၢ်မနုၤအိၣ်လဲၣ်. လံာ်မၤတၢ်အဆၢဖးဒိၣ် 2 အဆၢဖိ 18 န့ၣ်, 18 ဒီးဆူညါတုၤလၢ ပမ့ၢ်ကွၢ်တုၤလၢ 21 န့ၣ် ဖဲန့ၣ်ကဖျါဝဲဒၣ်တဲလဲၣ်, ဒီးလၢမုၢ်နံၤတဖၣ်န့ၣ် ယကလူလီၤဂာ်လီၤယသး လၢယကုၢ်ပိာ်မုၣ် ဒီးယကုၢ်ပိာ်ခွါအလိၤ, ဒီးယကတိၤတၢ်လၢအဝံအကျိာ်လီၤ. ဒီးယကဟ့ၣ်တၢ်လီၤလိၣ်လၢမူခိၣ်ထး, ဒီးတၢ်ပနီၣ်လီၤလးလၢဟီၣ်ခိၣ်လာ်, တၢ်သွံၣ်, ဒီးမ့ၣ်အူ, ဒီးတၢ်ခုၣ်အသဝံလီၤ. တချုးကစၢ်မုၢ်နံၤဖးဒိၣ်လီၤဆီတနံၤန့ၣ် တုၤဝဲဒီး, မုၢ်ကကဲထီၣ်တၢ်ခံး, ဒီးလါကကဲထီၣ်တၢ်သွံၣ်လီၤ. ဒီးတၢ်ကမၤအသးလၢဖဲဒၣ်ပှၤလၢအကကိးထီၣ်ကစၢ်အမံၤတဂၤလၢ်လၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. အအံၤမ့ၢ်ဝဲဒၣ်ပကစၢ်ခရံာ်, အဝဲဒၣ်တဲဝဲဒၣ် မုၢ်တနံၤ လၢအဝဲကဟဲက့ၤဘူးထီၣ်န့ၣ် တၢ်ကမၤအသးလၢတၢ်မနုၤလဲၣ်. ကစၢ်ကလူလီၤဝဲဒၣ် သးမုၢ်စီဆှံ, အခီပညီန့ၣ်လၢမဲာ်ညါန့ၣ် ပှၤသးပှၢ်သ့ၣ်တဖၣ်ကမံမီၢ် လၢဖိသၣ်သ့ၣ်တဖၣ် ကထံၣ်ဘၣ်ဝဲဒၣ်လၢအမဲာ်. အဃိန့ၣ် ပမ့ၢ်ကွၢ်ဒၣ် ယကလူလီၤဂာ်လီၤယသး လၢယကုၢ်ပိာ်မုၣ် ဒီးယကုၢ်ပိာ်ခွါအလိၤ. စီၤတနံၤအံၤန့ၣ် ပဝဲသ့ၣ်တဖၣ် မ့ၢ်တၢ်တခါ လၢကစၢ်ခရံာ်ပာ်တ့ၢ်န့ၢ်ပှၤအသးစီဆှံ လၢကသိၣ်လိနဲၣ်ယုၤပှၤ. အဃိကစၢ်ယွၤပာ်တ့ၢ်န့ၢ်ပှၤတၢ်ဟ့ၣ်အိၣ်အါမးအကျါန့ၣ်, တုၤပတဲယွၤအသးစီဆှံန့ၣ် မတၤမၤထုးဖးအီၤလၢပှၤတန့ၢ်ဘၣ်. မ့ၢ်တၢ်တခါလၢကနဲၣ်ပကျဲ, ဒီးတကးဒံးဘၣ်တဲမလဲၣ် ကကတိၤတၢ်လၢဝံအကျိာ်, တနံၤညါအံၤ မ့ၢ်ပနၢ်ဟူဘၣ်စ့ၢ်ကီး တၢ်သ့ၣ်တဖၣ်အံၤမၤအသးန့ၣ်လီၤ. တကးဒံးဘၣ်တဲလဲၣ်, ယကဟ့ၣ်တၢ်လီၤလိၣ်လၢမူခိၣ်ထး, ဒီးတၢ်ပနီၣ်လီၤလးလၢဟီၣ်ခိၣ်လာ်, တနံၤညါအံၤတၢ်မၤအသးသ့ၣ်တဖၣ် ပထံၣ်ဘၣ်ဝဲဒၣ် အါမံၤအါမံၤ လၢပစိၤဆၢကတီၢ်ခဲအံၤ, တၢ်လၢပနၢ်ဟူဘူးအီၤသ့ၣ်တဖၣ်, ပနၢ်ဟူဘူးဝဲဒၣ် အကလုာ်ကလုာ်န့ၣ်လီၤ. ဆိဒီးဖဲန့ၣ်ပကထံၣ်ဘၣ်ဒၣ်လၢ တၢ်သွံၣ်ဒီးမ့ၣ်အူ, ဒီးတၢ်ခုၣ်အသဝံလီၤ. တချုးကစၢ်အမုၢ်နံၤဖးဒိၣ်, စီၤတနံၤအံၤန့ၣ်တၢ်မၤအသး, အခဲအံၤန့ၣ် တၢ်ဒုးကဲထီၣ်ဝဲဒၣ် လၢပမ့ၢ်တဲလၢ ကီၢ်အံၣ်စရ့လး ဒီးကီၢ်အံရၣ်လီၤ. ဘၣ်ဆၣ်ပထံၣ်ဘၣ်ဝဲဒၣ် တၢ်မၤအသးသ့ၣ်တဖၣ်, ဒ်သိးအခ့အပှၤပထံပကီၢ်န့ၣ် ဟဲဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်မနုၤလဲၣ်, ဘၣ်ဃးဒီးသိအပှ့ၤသ့ၣ်တဖၣ်ထီၣ် တမ့ၢ်ထဲပထံပကီၢ်ဘၣ်, ဟီၣ်ခိၣ်ဒီတဘ့ၣ်ဘၣ်ကွၢ်ဆၢၣ်မဲာ် ဒီးထံကီၢ်တခါအံၤန့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်လၢ တၢ်ဒုးတၢ်ယၤမ့ၢ်အိၣ်ဒီးဝဲဒၣ် တဘျီတဘျီန့ၣ် တၢ်မၤအသးလၢ တၢ်သ့ၣ်တဖၣ်အံၤ ဟဲအိၣ်ထီၣ်ပိာ်ထွဲထီၣ်ဝဲဒၣ်အခံန့ၣ်လီၤ. အဃိန့ၣ် တၢ်ကမၤအသးခဲအံၤန့ၣ် တၢ်လၢပဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤအသဝံသဝါ ဒီးတၢ်တတီတလိၤအသဝံသဝါသ့ၣ်တဖၣ်အံၤန့ၣ် အိၣ်ဒံးဒၣ်ပမ့ၢ်တဲန့ၣ်မ့ၢ်ဒၣ်တၢ်မနုၤလဲၣ်, မ့ၢ်ဒံးဒၣ် တၢ်တစဲးဖိလၢအမ့ၢ်ဒၣ် တၢ်စံၣ်ညီၣ်ဒံးလီၤ. မ့မ့ၢ်လၢကစၢ်မုၢ်တနံၤ ဖးဒိၣ်ကဟဲဝဲဒၣ်န့ၣ် တၢ်စံၣ်ညီၣ်လၢပှၤကညီဖိခွါလၢအမ့ၢ်ဒၣ် ပကစၢ်ခရံာ်ကစံၣ်ညီၣ်ဝဲဒၣ် ပှၤလၢတစူၢ်က့ၤနာ်က့ၤ ဒီးတအၢၣ်လီၤတူၢ်လိာ်အီၤသ့ၣ်တဖၣ်ဒံး ပထံၣ်ဘၣ်လၢတၢ်မနုၤလဲၣ်, တၢ်စံၣ်ညီၣ်ခါန့ၣ် မတၤမၤတူၢ်တပှဲၤဘၣ်. အဃိန့ၣ် အဝဲဒၣ် တဲဝဲဒၣ် ဒုးပလီၢ်ဆိပှၤ, တၢ်လၢပဘၣ်ကွၢ်ဆၢၣ်မဲာ်ခဲအံၤ, တၢ်လၢပဘၣ်တူၢ်လဲၤခီဖျိအခဲအံၤန့ၣ်, မ့ၢ်ဒ်တၢ်လၢပတူၢ်အီၤကဲလီၤတၢ်တၢ်အိၣ်ပှဲၤသ့ၣ်တဖၣ်ဘၣ်မလဲၣ်. ပတူၢ်အီၤတဘိၣ်န့ၢ်က့ၤဆီၣ်သး, ဘၣ်ဆၣ်မုၢ်ကဝဲဒၣ်တနံၤ, တုၤကစၢ်အမုၢ်တနံၤဘျီမတၤမး ဂ့ၢ်လိာ်ဝဲဒၣ်တသ့ဘၣ်န့ၣ်လီၤ. အဃိန့ၣ် ပကကွၢ်ကဒီးလံာ်စီဆှံတီတတီၤ, ဖဲလံာ်တၢ်လီၣ်ဖျါ အဆၢဖးဒိၣ် 6, ဖဲန့ၣ်ပကထံၣ်တၢ်မနုၤမၤအသးလဲၣ်. လံာ်တၢ်လီၣ်ဖျါအဆၢဖးဒိၣ် 6 အဆၢဖိ 12 တုၤလၢ 17 န့ၣ် ဖဲန့ၣ်လံာ်စီဆှံအီၤ ဒုးနၢ်ပၢၢ်ပဝဲသ့ၣ်တဖၣ်ဒ်လဲၣ်. လံာ်တၢ်လီၣ်ဖျါအဆၢဖးဒိၣ် 6 အဆၢဖိ 12 တုၤလၢ 17 န့ၣ် တဲဝဲဒၣ်ဒ်လဲၣ်. ဒီးယထံၣ်တၢ်, ဖဲအအိးထီၣ်တၢ်စဲပနီၣ်ဃာ်လၢအပှဲၤထီၣ်ဃုဖျၢၣ်တဖျၢၣ်န့ၣ်ဒီး, ဟီၣ်ခိၣ်ဟူးဝးဒိၣ်မး, ဒီးမုၢ်သူၣ်ထီၣ်ဒ်ထၢၣ်တၢ်ကံးညာ်တၢ်ဆူၣ်အသိး, ဒီးလါကဲထီၣ်တၢ်သူၣ်ဝံၣ်အသိးန့ၣ်လီၤ. အအံၤမ့ၢ်ဝဲဒၣ် တၢ်လၢပဘၣ်ပာ်သူၣ်ပာ်သး, တၢ်လၢလံာ်တၢ်လီၣ်ဖျါအပူၤန့ၣ် ကစၢ်ယွၤပာ်ဖျါထီၣ်ဒၣ်, ယွၤအိးထီၣ်ဒၣ်တၢ်ပနီၣ်တခါ, တခါတခါ, အခဲအံၤဒုးတုၤဝဲဒၣ်လၢတၢ်မနုၤလဲၣ်, တၢ်ပနီၣ်ဃုဖျၢၣ်တဖျၢၣ်, ဒီးစိၤဆၢကတီၢ်ခဲအံၤန့ၣ် မ့ၢ်ဒၣ်လီၤပလိာ်ဒီး တၢ်ပနီၣ်ဃုဖျၢၣ်တဖျၢၣ်, တုၤအိးထီၣ်လီၤတၢ်ကမၤအသးလဲၣ်, ဟီၣ်ခိၣ်ဟူးဝး, စရီပဝဲသ့ၣ်တဖၣ် မ့ၢ်တၢ်တခါလၢ ပဘၣ်ပာ်သူၣ်ပာ်သးက့ၤလီၤ. တနံၤအံၤသ့ၣ်နီၣ်ဒံး ဖဲဟီၣ်ခိၣ်ဟူး နးနးကလဲာ်တဘျီ လၢမါတလ့ ဘၣ်နးဘၣ်ဟံၣ်တၢၢ်သ့ၣ်တဖၣ်လီၤပှီၢ် ပှၤသံပှၤပှၢ်အါမးလၢစကဲ, ပှၤသံပှၤပှၢ်အါမးဖဲန့ၣ်တခါန့ၣ် ပဝဲပအိၣ်တၢ်လီၢ်တတီၤအံၤစ့ၢ်ကီး ယသ့ၣ်နီၣ်ဒံး မုၢ်ယဲၢ်နံၤ ပဝဲသ့ၣ်တဖၣ်ပကၠီဝဲဒၣ် တၢ်သးဝံၣ်ဒီးဖိဆံးသ့ၣ်တဖၣ် ဆ့ၣ်နီၤဒ့တၢ်ဖဲန့ၣ်, ဆိဒီးပထံၣ်ဘၣ်လၢတၢ်မနုၤလဲၣ်, အိၣ်အိၣ် တၢ်ဘၣ်အကၠိတၢၢ်တခါအံၤ တုၤဒၣ်လဲာ်လၢကလံၤအိၣ်သ့ၣ်လဲၤညါယံာ်ဒ်အံၤဘျီန့ၣ်, တၢ်န့ၣ်ဝဲဝါန့ၣ် နဂိၢ်တခါန့ၣ် ပသးပူၤန့ၣ် လၢတၢ်ခဲလၢာ်အပူၤ ပဘၣ်စံးထီၣ်ပတြၢၤကစၢ်ယွၤ, ယဲယနီၢ်န့ၣ်ဟဲသရီၣ်ဒ်လဲၣ်, ဟ့ ဟီၣ်ခိၣ်ဟူးလံ praise the Lord လီၤ. ဟီၣ်ခိၣ်ဟူးတကျၢၤနၤ, နကွၢ် ဖးကၠါညါ ယဆိမိၣ်တၢ်မၤသီ 10 နံၣ် ဟဲက့ၤထီၣ်လၢလီၤပှီၢ်လၢာ်လီၤ. ဖိသၣ်သ့ၣ်တဖၣ်ကဆၢထၢၣ်ဃ့ၢ်စီ ဒီးယကွၢ် တၢ်တခါအံၤဆူၣ်မနုၤညါ ဒီးမ့ၢ်စဲဃဲၤလီၤ. လၢပစံးဒံးခါန့ၣ် ဟီၣ်ခိၣ်မ့ၢ်ဟူးန့ၣ် ပှၤသိၣ်လိပှၤ သ့ဘၣ်ကီး ယအိၣ်ဒံး ယအိၣ်ဒံး ယကွၢ်ယမၤ praise the Lord ဟီၣ်ခိၣ်ခါဟူးကၠါထီၣ်, အဃိန့ၣ် ယမၤက့ၤ ယအိၣ်ဒံးဘျီဂၤ ဟိးထီၣ် က့ၤဂၢၢ်က့ၤတစဲး, ဆိတၢ်လၢယအဲၣ်ဒိးတဲန့ၣ် တုၤဟီၣ်ခိၣ်ဟူးနီၢ်ကီၢ် နမၤတၢ်မနုၤမးတသ့လၢၤ. ဖဲန့ၣ်ပှၤမၤန့ၢ်တြီၢ်မၤကီဂၤဒဲးလီၤ. ပှၤက့ညါဝဲဒၣ်လၢဒီအူပူၤန့ၣ်ဒ်လဲၣ်. ဒီးမနၤကဲန့ၣ် ဟီၣ်ခိၣ်ကဟူးန့ၣ်လီၤ. မတၤမးတမံလၢဟံၣ်ဖီခိၣ်နီတဂၤလၢၤ. ပှၤဝံဒီးပှၤထၢၣ်ဖိဂၤဖျၢၣ်ဖျၢၣ် ဝဲလဲၤမံလၢဘီလိကွ့ တဲတကူဘီလိကွ့ ပှၤမံအီၤပှဲၤ. ဆီတၢ်လၢယအဲၣ်ဒိးတဲန့ၣ် တနံၤညါအံၤ နရှောင်တနေပါ န့ဆၢၣ်သ့ၣ်တဖၣ်အံၤ, အခဲအံၤ ပမ့ၢ်ကွၢ်လၢမိုးလေဝသ ယဆိကမိၣ်ပှၤလၢတၢ်ကိၢ်သးသ့သ့ၣ်တဖၣ်ဒ်တညီဘၣ်. မ့ၢ်ငါတနံၤ 43 ပတုာ်တန့ၢ်ဘၣ်. ဘၣ်ဆၣ်ကွၢ်လၢမိုးလေဝသခဲ တနံၤအံၤကကိၢ်တုၤလၢ 44 လၢ 45 ညါ, မ့မ့ၢ်ဒ်န့ၣ်ဒီး နလဲၤအိၣ်လၢယကဲသ့ၣ်တၢ်ပူၤဘၣ်လီၤသၢ. ဆိန့ၣ် တၢ်ကကိၢ်နီတကါဒံးဘၣ် ကွၢ်ကဒီးလၢမိုးလေဝသအပူၤလီၤ. တၢ်ကစူၤတုၤလၢ 15 သီ ဆိနကွၢ်ဝဲဒၣ် မိုးလေဝသသ့ၣ်တဖၣ် န့ဆၢၣ်သ့ၣ်တဖၣ် ကဒံကဒါလၢစီ ဒီးတကးဒံးဘၣ် အခဲဟီၣ်ခိၣ်သ့ၣ်တဖၣ်ဘၣ်မလဲၣ်, ဟူးဝးဝဲဒၣ်ဒိၣ်နီၢ်မး, ဒီးတၢ်ပနီၣ်ဖျါကဒီးလၢတၢ်မလဲၣ်, လါဆီတလဲသးတဘ့ၣ် တၢ်သွံၣ်အဃိန့ၣ်, တနံၤညါအံၤ တၢ်သ့ၣ်တဖၣ်အံၤလၢလံာ်စီဆှံပူၤအိၣ် အခဲကဟဲပိာ်ထီၣ်အခံဒံး 13 ထါပာ်ကီၤတဲလဲၣ်, ဒီးဆၣ်ဧိၤဖီဧိၤလၢမူကပိာ်လိၤ, လီၤဆှုဆူဟီၣ်ခိၣ်ချၢ, ဒ်ချၢၣ်ဒၢသၣ်လၢအတမံဒံးဘၣ်, လၢအဘၣ်တၢ်ဟူးဝးလၢကလံၤဒိၣ်ဒိၣ်ကလဲာ်အသိးန့ၣ်လီၤ. အခဲဆၣ်တလီၤနီတဖျၢၣ်ဒံးဘၣ်. နသးကလဲၤအိၣ်ဖဲလဲၣ်. ပမ့ၢ်ကွၢ်လၢလံာ်တၢ်လီၣ်ဖျါအပူၤန့ၣ် တဲဝဲဒၣ် သူၣ်ကလီတဖျၢၣ်တဖျၢၣ်န့ၣ် ကိးညါအတၢ် 200 ဘျီ ပသးလဲၤအိၣ်လၢဖဲလဲၣ်, နဟံၣ်ခိၣ်ဘၣ်ကန့ၢ်ဧါ. ဘျီပသးဒီတဒၢပသးဒ်လဲၣ်, ပသးကမၤဒ်လဲၣ်. တန့ၢ်ဘၣ်. အဃိန့ၣ် တၢ်ပနီၣ်သ့ၣ်တဖၣ်အံၤဒ်ကမၤအသးလီၤ. ဘၣ်မနုၤလဲၣ်. ကစၢ်အမုၢ်တနံၤန့ၣ် တယံာ်ထီၣ်ယံာ်ထီၣ်ဘၣ်. ကစၢ်အမုၢ်တနံၤန့ၣ် ဘူၣ်ထီၣ်ဘူၣ်ထီၣ်ဝဲဒၣ်အဃိလီၤ. 14 န့ၣ်တဲလဲၣ်, ဒီးမူခိၣ်ဒံကွံာ် ဒ်လံာ်လၢတၢ်ထုးထီၣ်အီၤအသိး, ဒီးကယဲၢ်ကစၢၢ်ကလိ, ကယဲၢ်ကီၢ်တဖၣ်သုးကွံာ်အလီၢ်. ကဲ, တမ့ၢ်ပဆၣ်ပျံၤလီၤပသးဘၣ်. လံာ်တၢ်လီၣ်ဖျါကွၢ်ဘၣ်မလဲၣ်. အိၣ်ဝဲဒၣ်ဒ်အံၤ, မုၢ်တနံၤဒ်ပထုးထီၣ်ချီၣ်, ဒ်လံာ်တၢ်လ့ၣ်ထီၣ်အသိးန့ၣ်ဘၣ်လဲၣ်, မူခိၣ်အံၤကဘၣ်တၢ်လ့ၣ်ကွံာ်အီၤ. ဖဲန့ၣ်ဘျီန့ၣ် ပဝဲသ့ၣ်တဖၣ် ပကမုၢ်လၢ်တၢ်မလဲၣ်. ဒ်န့ၣ်အသိးဟီၣ်ခိၣ်စ့ၢ်ကီးဘၣ်မလဲၣ်, ကဒံကွံာ်ဒံဖျိးကစၢၢ်ကလိသ့ၣ်တဖၣ်ဘၣ်မလဲၣ်, ကဟါမၢ်ကွံာ်ဝဲဒၣ် ခဲလၢာ်ခဲဆ့လီၤ. 15, ဟီၣ်ခိၣ်စီၤပၤ, ပဒိၣ်ပပှၢ်, ဒီးပှၤသုးဖိတကထိခိၣ်, ဒီးပှၤအထူးအတီၤ, ဒီးပှၤအိၣ်ဒီးအစိကမီၤသ့ၣ်တဖၣ်, ဒီးကယဲၢ်တၢ်အကုၢ်အပှၤ, ဒီးပှၤသဘျ့တဂၤလၢ်လၢ်န့ၣ်, ပာ်ခူသူၣ်အသးလၢတၢ်အိၣ်ပူၤ, ဒီးလၢကစၢၢ်တဖၣ်အလၢၢ်အိၣ်ပူၤ, ဒီးစံးဘၣ်ကစၢၢ်ကလိ, ဒီးလၢၢ်ဧိၤလ့ဧိၤသ့ၣ်တဖၣ်န့ၣ်, လီၤတဲာ်လၢပလိၤ, ဒီးမၤဘၢကွံာ်ပှၤလၢအဆ့ၣ်နီၤလၢလီၢ်ပစိာ်တဂၤန့ၣ်အမဲာ်ညါ, လၢသိဖိအသးဒိၣ်ထီၣ်န့ၣ်တက့ၢ်. တၢ်တနံၤန့ၣ်မ့ၢ်ဒၣ် ကစၢ်တၢ်ဟဲက့ၤစံၣ်ညီၣ်တၢ်အနံၤ, အဃိပှၤဒိၣ်ပှၤထီသ့ၣ်တဖၣ်ဒၣ်လဲာ် ဃုတၢ်အိၣ်ခူသူၣ်တဘၣ်ဘၣ်. ကဲဒၣ်ကစၢၢ်သ့ၣ်တဖၣ်မၤဘၢပှၤဂ့ၤလၢ အဝဲကစံၣ်ညီၣ်တၢ်န့ၣ် ပတူၢ်တန့ၢ်ဘၣ်. လီၤပျံၤလီၤဖုးဒိၣ်မး. အဃိန့ၣ် တချုးလၢမုၢ်တနံၤဟဲန့ၣ် ပဝဲသ့ၣ်တဖၣ် လံာ်စီဆှံသိၣ်လိပှၤ လၢပကအိၣ်ကတဲာ်ကတီၤပသးလီၤ. 17 န့ၣ်တဲလဲၣ်, အဂ့ၢ်ဒ်အံၤ, တၢ်ဒိၣ်အမုၢ်တနံၤဘၣ်ဃးဒီး အဝဲဒၣ်အတၢ်သးဒိၣ်ထီၣ်န့ၣ်ဘၣ်လံ, ဒီးမ့ၢ်မတၤဆၢထၢၣ်သ့တဂၤလဲၣ်. မတၤမၤတြီဆၢဝဲဒၣ် ကစၢ်ယွၤအတၢ်သးဒိၣ်လၢကဟဲက့ၤစံၣ်ညီၣ်တၢ်တသ့ဘၣ်. အဃိန့ၣ် ပကကွၢ်ဝဲဒၣ်လံာ်စီဆှံတတီၤ, ပကကွၢ်ဝဲဒၣ်လံာ်စီဆှံတတီၤ, ဖဲမးသဲအဆၢဖးဒိၣ် 24 အဆၢဖိ 37, မးသဲအဆၢဖးဒိၣ် 24 အဆၢဖိ 37. အအံၤမ့ၢ်ဒၣ်လံာ်စီဆှံ အတၢ်ပနီၣ်လၢပဝဲသ့ၣ်တဖၣ်, တၢ်ပာ်ဖျါအီၤသ့ၣ်တဖၣ်လၢပဝဲသ့ၣ်တဖၣ် ပကအိၣ်ကတဲာ်ကတီၤပသးန့ၣ်လီၤ. ဖဲန့ၣ်တဲဝဲဒၣ်ဒ်လဲၣ်, ဒီးတၢ်ကမၤသးစီၤနိအၤအမုၢ်နံၤတဖၣ်အသိးန့ၣ်, တုၤပှၤကညီဖိခွါအံၤ ဟဲလီၤဒီးတၢ်ကမၤအသးဒ်န့ၣ်အသိးလီၤ. စီၤနိအၤ ဖဲကစၢ်ယွၤကိးထီၣ်အခါန့ၣ် အဝဲဒၣ်အသးအိၣ်ဝဲဒၣ်အနံၣ် 500, ဒီးဖဲစီၤနိအၤအကဘီဝံၤ ဒီးဟးထီၣ်ဝဲဒၣ်န့ၣ် စီၤနိအၤအသးအိၣ်နံၣ် 600, ပှၤတနီၤနီၤတဲဝဲဒၣ် အနံၣ် 120 န့ၣ် ကစၢ်ယွၤဝံသးစူၤ ဝံသးစူၤဝဲဒၣ်အဖိအလံၤသ့ၣ်တဖၣ်လၢကနုာ်ဝဲဒၣ်ဆူ စီၤနိအၤအကဘီပူၤန့ၣ်လီၤ. လၢစီၤနိအၤအစိၤခါဒ်ကစၢ်ယွၤခီအနံၣ် 120 လၢကစၢ်ယွၤကသ့ကွံာ်ဝဲဒၣ် ဟီၣ်ခိၣ်လၢထံန့ၣ်လီၤ. ပမ့ၢ်ကွၢ်ဝဲဒၣ် စိၤဆၢကတီၢ် လၢပအိၣ်တ့ၢ်ခဲအံၤန့ၣ် ကစၢ်ယွၤကသ့ကွံာ်ဟီၣ်ခိၣ်လၢမ့ၣ်အူန့ၣ်လီၤ. ကစၢ်ယွၤခိးပှၤ ခီဖျိလၢပကနုာ်လီၤလၢကစၢ်ခရံာ်အပူၤန့ၣ် အဝဲဘၣ်မနုၤအဃိတဟဲက့ၤဒ်လဲၣ်, တဟဲက့ၤဒ်လဲၣ်န့ၣ် အိၣ်လံ 2026 နံၣ်လံ. လၢ 2026 နံၣ် အဘၢကဝီၤ ပဝဲသ့ၣ်တဖၣ်အံၤန့ၣ် မ့ၢ်ပအိၣ်လၢကစၢ်ခရံာ် အတၢ်အုၣ်က့ၤခီၣ်က့ၤအပူၤလံဧါ. မ့ၢ်တအိၣ်ဒုး ကစၢ်အမုၢ်တနံၤန့ၣ် မတၤမးတူၢ်တန့ၢ်ဘၣ်နီၤ. အဃိန့ၣ် ပဝဲသ့ၣ်တဖၣ်န့ၣ် ပကထံၣ်ဘၣ်ဒၣ်လၢ စီၤနိအၤအမုၢ်တနံၤန့ၣ် စီၤနိအၤတဲ ဟဲ ပကဘီဒီးတကိးကဘီ, နဲနဘီတၢ်မနုၤသ့လဲၣ်, ယထွါကသံၣ်သ့ၣ်ထွါ, အဓိကလၢနကအိၣ်လၢကဘီပူၤလီၤ. နဲနမၤတၢ်မနုၤသ့လဲၣ်, ယမၤသကိးလၢ တၢ်မၤစၢၤသ့ ဟဲ, ဘၣ်ဆၣ်ဆၢကတီၢ်ဖဲန့ၣ်န့ၣ် တၢ်လၢပှၤကညီန့ၣ် ဂၢ်ထီၣ်သးတခါ, စီၤနိအၤအစိၤဆၢကတီၢ်န့ၣ် တၢ်ကိၢ် အဃိသတးကစၢ်ယွၤကစံၣ်ညီၣ်ဝဲဒၣ် ဟီၣ်ခိၣ်လၢထံန့ၣ် မတၤမးတူၢ်လိာ်တန့ၢ်ဘၣ်. ပှၤနံၤဘၣ်စီၤနိအၤ, ပှၤတဲနပျုၢ်ဧါ, အံၣ်စရ့လးတနံၤမးတၢ်စူၤတၢ် 700 န့ၣ် ထံကလဲၤဒိၣ်ဒ်လဲၣ်. အဃိန့ၣ်ဖဲန့ၣ် ပမ့ၢ်ကွၢ်ဒၣ် ယွၤမၤသ့ၣ်ဖးဟီၣ်ခိၣ်အထူၣ်သ့ၣ်တဖၣ်, အဂ့ၢ်တၢ်လီၢ်လၢဟီၣ်ခိၣ်တဟူးန့ၣ် အိၣ်ဒံးဒီး Africa တိုက်တခါ မ့မ့ၢ်လၢ Asia, မ့မ့ၢ်ဒၣ်လၢတၢ်လီၢ်အခါန့ၣ် ဟီၣ်ခိၣ်အနၢၣ်သ့ၣ်တဖၣ်န့ၣ် ရွှေ့အလီၢ်လၢာ်လံ. အဃိန့ၣ် ဟီၣ်ခိၣ်ကဟူးအါထီၣ်လီၤ. တမ့ၢ်ကဂၢၢ်ကကျၢၤလၢၤဘၣ်. ဘၣ်ဆၣ်ပပှၤကညီအထါဒုးအိၣ်မးတခါန့ၣ် တဲဝဲလဲၣ်, ယွၤအဖိမ့ၢ်အိၣ်လၢယွၤအပူၤ, ဆၢထၢၣ်ဆ့ၣ်နီၤ ယွၤတဟူး, အအံၤခါဒ်နအိၣ်လၢကစၢ်ယွၤအပူၤ. အဃိန့ၣ်ပထံၣ်ဘၣ်ဝဲဒၣ် လံာ်စီဆှံတဲဒၣ်ဒ်လဲၣ်, ပှၤဂီၢ်ပှၤသ့ၣ်တဖၣ်ဆိကမိၣ် မဖြစ်နိုင်ဘူး. အဃိတနံၤကစၢ်ယွၤအကလုၢ်ကထါန့ၣ် ဘၣ်ဧါ တဘၣ်န့ၣ် တဘၣ်ဆိကမိၣ်လၢနခိၣ်နူာ်တဂ့ၤ. တၢ်လၢကစၢ်ယွၤအကလုၢ်ကထါန့ၣ် ကလၢထီၣ်ပှဲၤထီၣ်အဂီၢ် လံာ်စီဆှံကွဲးအသးန့ၣ်လီၤ. အဃိပထံၣ်ဘၣ်ဒၣ် ပှၤလၢမဲာ်ညါအစိၤ 120 နံၣ် အဝဲသ့ၣ်တဖၣ်တနုာ်လီၤလၢကဘီပူၤ, ဒီးအဝဲသ့ၣ်တဖၣ်ဘၣ်တၢ်စံၣ်ညီၣ်သံအီၤလၢာ်စီလီၤ. ဘၣ်ဆၣ်အခဲအံၤန့ၣ် ပမ့ၢ်ကွၢ်ကစၢ်ခရံာ်သးအိၣ်ပှၤဒိၣ်မး, ပမ့ၢ်ကွၢ်တဲဒၣ်ဟ့ၣ်တၢ်အဒိတခါလၢတၢ်မနုၤလဲၣ်, ပှၤတဂၤလဲၤဖှံလီၤဝဲဒၣ်ဘု, ဒီးလဲၤဖှံလီၤဘုဝံၤန့ၣ် မုၣ်ကီၤလံၢ်ဟဲလီၤဖှံလီၤတၢ်မနုၤလဲၣ်, နီၢ်ဆံးစၢ်. ဖဲန့ၣ်ပှၤဟဲက့ၤတဲဝဲဒၣ် စံးကစၢ်တဲလဲၣ်, ဖဲပလဲၤဖှံလီၤတၢ်ဝံၤန့ၣ် ပှၤဟဲဖှံလီၤဒၣ်နီၢ်ဆံးစၢ်ဒီး ဘုဒီးနီၢ်ဆံးစၢ်န့ၣ် ဒ်သိးသိးလီၤ. နခွဲးတဘၣ်ဘၣ်. အဃိန့ၣ် ပဘၣ်လဲၤထဲးထီၣ်ကွံာ်နီၢ်ဆံးစၢ်, ဖဲန့ၣ်ကစၢ်တဲ ထဲးတဂ့ၤ, ခဲကၢၢ် သုကထဲးကမၣ်ဘၣ် ယဘုသ့ၣ်တဖၣ်အထူၣ်, ဒီးကဟးဂီၤကလီကလီ ကဒိၣ်ထီၣ်မစၢ်. ဘၣ်ဆၣ်အဝဲသ့ၣ်တဖၣ် ယကနီၤဖးက့ၤအီၤလၢတၢ်မနုၤလဲၣ်, မုၢ်တနံၤလၢ တၢ်ကူးဘုအဆၢကတီၢ်. အဃိန့ၣ် ကစၢ်ခရံာ်မ့ၢ်ဟဲက့ၤန့ၣ်မ့ၢ်ဒၣ် ဆၢကတီၢ်လၢတၢ်ကူးက့ၤဘုအဆၢကတီၢ်. ကစၢ်ခရံာ်ကဟဲက့ၤ, ကဟဲက့ၤကူးက့ၤဒ်သိး ကဟဲက့ၤကူးက့ၤဘု, ဘုလၢအသၣ်န့ၣ် ကဘၣ်တၢ်ပာ်လၢစုထွဲ, နီၢ်ဆံးစၢ်လၢတသၣ်န့ၣ် ကဘၣ်ပာ်လၢစုစ့ၣ် ဒ်သိးသိ ဒီးမဲာ်တလဲလီၤ. အဃိအရ့ဒိၣ်ကတၢၢ်ခဲအံၤန့ၣ် တၢ်ပနီၣ်သ့ၣ်တဖၣ်မၤသး လါလဲထီၣ်ဂီၤ ကဲမုၢ်ကထီၣ်သူ, ဒီးတကးဒံးဘၣ် က့တၢ်လၢမၤသးဒိၣ်ဒိၣ်ကလဲာ်ဒ်ပကစၢ်တဲမလဲၣ်, န့ဆၢၣ်သ့ၣ်တဖၣ် ကဒံကဒါ အခဲအံၤဒီးပမ့ၢ်ကွၢ်ဝဲဒၣ် တဲဝဲဒၣ် ကျဲတဘိလၢပှၤအံၣ်စရ့လးဖိသ့ၣ်တဖၣ် ခွဲးပျီဝဲဒၣ်လၢမ့ၢ်ကစၢ်စံယိၣ်အတြဲၤန့ၣ် တဲဒၣ်က့ဟီၣ်ခိၣ်ဟူးန့ၣ် အဲၣ်ထီၣ်သးလံ. ဒီးတကး ထံကျိကရံၣ်သး, ထံကျိန့ၣ်တဲဒၣ် ထံမံလီၤသံး, တၢ်သ့ၣ်တဖၣ်မၤသးလံ. အဃိန့ၣ် တနံၤညါအံၤအိၣ်ဒၣ်ဘူးထီၣ်ဘူးထီၣ်လၢပကစၢ်ကဟဲက့ၤ, တၢ်ပနီၣ်သ့ၣ်တဖၣ် ဖျါထီၣ်တၢ်ဒုးတၢ်ယၤသ့ၣ်တဖၣ် မၤသးလံ. အဃိန့ၣ် မ်ပသုတမ့ၢ်ပှၤသ့ၣ်တဖၣ် လၢအဂၤဒီးစီၤနိအၤအစိၤတဂ့ၤ. ကစၢ်ခရံာ်ကတဲမသးကဒ်သိးစီၤနိအၤအစိၤဒ်ကဒ်သိးလီၤ. ဘၣ်ဆၣ်ဖဲန့ၣ် ပဘၣ်ပလီၢ်ပသး လၢပဝဲသ့ၣ်တဖၣ် ပသုတမ့ၢ်ပှၤသ့ၣ်တဖၣ်လၢ အိၣ်ဘၣ်လၢကဘီအချၢတဂ့ၤန့ၣ် တဲဝဲဒၣ်ဒ်လဲၣ်, 38 န့ၣ်တဲလဲၣ်, အဂ့ၢ်ဒ်အံၤ, ဒ်မုၢ်နံၤမုၢ်နၤလၢ ထံတချုးလုၢ်ဘၢဒံးတၢ်န့ၣ်ဒီး ပှၤအီၣ်တၢ်အီတၢ်, ဟါ အခါဝဲပစဲးဝံၤစါန့ၣ်, အခါပစဲးကဲန့ၣ်, အဃိန့ၣ် ပှၤအီၣ်တၢ်အီတၢ်တခါမး, အခဲအံၤန့ၣ် ပှၤအီၣ်တၢ်တခါန့ၣ် ယကွၢ်လၢ Facebook အဖီခိၣ်န့ၣ် ပှၤဒ်ပှၤကစၢၢ်ခိၣ်တဂၤဒံး, အဝဲန့ၣ်မၤဒီးကစၢၢ်ခိၣ်တၢ်အီၣ်မၤဒီး ဂ့ၤမး, ယထံၣ်ဖီဝဲဒၣ် ဘၢၣ်ဘီၣ် ဘၢၣ်ဘီၣ်ဒ်မဲာ်ညါပအီၣ်ဒီး ဘၢၣ်ဘီၣ်ဖဲန့ၣ် အဖီကသူထံမၤဒီး ဝဲပှၤတၢ်မိၢ်အီၣ်သ့ၣ်, ယကွၢ်ခဲလၢပှၤကဝဲကၠီညါတၢ်အီၣ်လၢန့ၣ် တဘျီဘျီန့ၣ် ဝဲဒၣ်မၤပမၤလီၤပအီၣ်ကွၢ်ဒံး, နာ်က့လၢပှၤကဝဲကၠီညါတၢ်ဒ်တဘၣ်မၤကွၢ်ဒံး, ယဲယအိၣ်ယံာ်နွံကၠါဆူၣ်ဒီး ယမါမၤလီၤန့ၢ်ယံာ်နွံကၠါအိၣ်, လၢလၢပှၤက တၢ်ဝဲဒိၣ်ဃာ် video ဖးဒိၣ်ကဟဲတုၤအကွၢ်ဖိထံထံ, ဆိပထံၣ်ဘၣ်မလဲၣ်, အအံၤတခါဒ်ပှၤကိးဂၤဒဲး စိတ်ဝင်စား တုၤဒၣ်လဲာ်လၢတၢ်မလဲၣ် အဝဲသ့ၣ်တဖၣ် အခဲအံၤပှၤတနီၤနီၤန့ၣ် တၢ်ကဘါယွၤအါ ပဒီဒၣ်တန့ၢ်ပှၤတၢ်သ့ၣ်တဖၣ်အံၤ, အဲၣ်ဒိးဘၢတဲလဲၣ်, ပှၤအီၣ်တၢ်အီတၢ် ယသဘောကျကတၢၢ်လီၤ. နလဲၤအီၣ်တၢ်လၢ ဆိုင် ဖးဒိၣ်သ့ၣ်တဖၣ်, ပှၤဒီးဝဲဒၣ်ယံာ်ပဝဲ, မၤတသံ, အဝဲသ့ၣ်ဆှၢလီၤတကူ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 , အယံာ်ပဝဲဟူဒံး ကျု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 , နထီၣ်အီၣ်တၢ်ဒီး Japan တၢ်န့ၣ်ခါန့ၣ် အိၣ်ကိၢ်ဟ့ကိၢ်ဖးလၢနအီၣ်ယဲန့ၣ်တၢ်မလဲၣ်, ယံာ်ပဝဲကဟူလၢနကီၢ်ကျုကျု, အီၣ်, ဟဲထီၣ်မံၤနံၤအသီသ့ၣ်တဖၣ်အါကံလီၤ. စၢတၢ်မလဲၣ်, အခဲအံၤ ယသ့ၣ်နီၣ်ထီၣ်က့ၤ လၢပလဲၤဒုၣ်တၢ်အီၣ်တဘျီ, မုၢ်ဂၤတဂၤတဲဒၣ် ပဒုၣ်တၢ်အီၣ်မ့ၢ်ပှၤကဒီတၢ်မလဲၣ်, အီ နဟဲဒုၣ်တၢ်အီၣ်ဘၣ်စ့ၢ် သုဘၣ်လၢဒုၣ်တၢ်အီၣ်မ့ၢ်ပှၤသးဒီတၢ်မလဲၣ်, စ့ၢ်ဒီး ပထံၣ်ဘၣ်လဲၣ်, ပှၤအီၣ်တၢ်အီတၢ် အခဲအံၤတမလဲၣ်, ဆိုင်သ့ၣ်တဖၣ်, မံၤညူသ့ၣ်တဖၣ်ပၢလီၤအါမး, ဒီး delivery သ့ၣ်တဖၣ် နသးလီဒ်လဲၣ်အဆ့ၣ်န့ၣ် ပှၤအီၣ်တၢ်အီတၢ်, ဒီးခံခါတခါန့ၣ်တၢ်မလဲၣ်, န့ၢ်မါန့ၢ်ဝါ, တၢ်လၢတၢ်န့ၢ်မါန့ၢ်ဝါန့ၣ် အဲၣ်ဒိးတဲတၢ်မလဲၣ်, ဂုာ်ကျဲးစၢးသူၣ်လီၤဝဲဒၣ် တၢ်အိၣ်ဂၢၢ်ဆိးကျၢၤလၢဟီၣ်ခိၣ်. တနံၤညါအံၤ ပဝဲသ့ၣ်တဖၣ် ဟီၣ်ခိၣ်တဘ့ၣ်အံၤဒ်က့ အပှ့ၤထီၣ်မးဝဲဒ်ကိးညါ ပပှ့ၤတန့ၢ်ဒီးအံၤ, ဆိတၢ်မနုၤလဲၣ်, ဟီၣ်ခိၣ်တဘ့ၣ်အပှ့ၤထီၣ်မးစီၤဆိကမိၣ်ကွၢ် မူခိၣ်ဘၣ်တၢ်ဒါအီၤလၢအထူ, တနံၤညါအံၤ လၢမူခိၣ်မ့ၢ်ပဆှၢထီၣ် တၢ်မနုၤလံလၢ ပကက့ၤအိၣ်ဂီၤလံလဲၣ်. မ့မ့ၢ်ဟီၣ်ခိၣ်ဒုးအပှ့ၤတလီၤဘၣ်, ဟီၣ်ခိၣ်ဒီးမးအပှ့ၤမ့ၢ်ထီၣ်ထဲထဲအံၤန့ၣ် မုၢ်တနံၤကဒံကွံာ်မးအပှ့ၤမ့ၢ်ထီၣ်ထဲအံၤန့ၣ် မူခိၣ်, တနံၤအံၤ နပာ်ဖှိၣ်တၢ်မနုၤလဲၣ်. ပှၤန့ၢ်မါန့ၢ်ဝါ ကျဲးစၢးသူၣ်လီၤသးလၢဟီၣ်ခိၣ်ကျၢၤ တုၤလီၤလၢမုၢ်တနံၤလၢ စီၤနိအၤလဲၤနုာ်လၢကဘီပူၤ ဒီးတသ့ၣ်ညါဘၣ်ဘၣ်. ပှၤခီပညီအသးစၢၢ်ဆၢဒၣ်ဟီၣ်ခိၣ်လီၤ. စီၤနိအၤလဲၤနုာ်လီၤလၢကဘီပူၤလီၤ. တသ့ၣ်ညါဝဲဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် ကစၢ်ယွၤဟ့ၣ်ဒိဟ့ၣ်တဲာ်ဝဲဒၣ် ပမ့ၢ်ကွၢ်ဒၣ်ဖဲ ယံးရမံယၤ 13 န့ၣ် ယဲဒ်ဘၣ်သူၣ်ဘၣ်သးဝဲဒၣ်လံာ်စီဆှံတဆၢအံၤဒိၣ်မးန့ၣ်လီၤ. ယံးရမံယၤ 13 န့ၣ် တဲဝဲဒၣ်ဒ်လဲၣ်. ကစၢ်ယွၤတဲဝဲဒၣ် ဝံယံးရမံယၤ စိာ်ထီၣ်နခဘၣ် စိာ်ထီၣ်နခဘၣ် တၢ်လၢပှၤအံၣ်စရ့လးဖိသ့ၣ်တဖၣ် တၢ်လၢအဝဲသ့ၣ်ကၤအီၤကံန့ၣ် ယီၢ်တကိးတခါအံၤန့ၣ် တအိၣ်တသ့ဘၣ်. ယီၢ်တကိး လၢအအိၣ်လၢနယီၢ်ဒ့အလိၤ, ဒီးတၢ်လၢကဘၣ်အိၣ်ဝဲဒၣ်ထီဘိလၢနယီၢ်ဒ့အလိၤန့ၣ် လဲၤခူၣ်လီၤကွံာ်အီၤ လဲၤခူၣ်လီၤကွံာ်အီၤ ဒီးပာ်ခူသူၣ်အီၤ. ယံးရမံယၤ 13 ပမ့ၢ်ကွၢ် 1 တုၤလၢ 11 ဖဲန့ၣ် ပကထံၣ်ဘၣ် ဖဲစီၤယံးရမံယၤ အဝဲဒၣ်ဒ်ကစၢ်ယွၤတဲအီၤအသိးန့ၣ် အဝဲဒၣ်စိာ်ထီၣ်ဝဲဒၣ် စိာ်ထီၣ်ဝဲဒၣ်ယီၢ်တကိးတခါအံၤ, ဒီးအဝဲဒၣ်လဲၤခူၣ်လီၤဝဲဒၣ် ဖဲကစၢ်ယွၤတဲလဲၤကွၢ်ထီၣ်, ဖဲအဝဲဒၣ် လဲၤဟံးထီၣ်က့ၤဝဲဒၣ် ယီၢ်တကိးတခါအံၤန့ၣ် ဖဲန့ၣ်ထံၣ်ဝဲဒၣ်တၢ်မနုၤလဲၣ်, အဃၣ်ထီၣ်, ဟးဂူာ်ဟးဂီၤ, နသူအီၤတသ့လၢၤ, ယီၢ်တကိးတခါအံၤန့ၣ်တၢ်မနုၤလဲၣ်, တဂီၢ်တသီၣ်လၢၤဘၣ်. ဆၢဖိ 7 န့ၣ်တဲဒၣ်, ယီၢ်တကိးဘိလၢကဘၣ်အိၣ်လၢနယီၢ်ဒ့န့ၣ် နလဲၤခူၣ်လီၤအီၤ မတၤမးတထံၣ်ဘၣ်, လဲၤခူၣ်လီၤကွံာ်အီၤ က့ၤသူဝဲတသ့လၢၤဘၣ်. အဃိန့ၣ် ယပှၤဂီၢ်မုၢ်လၢကဘၣ်အိၣ်စဲဘူးဒီးယၤန့ၣ် တနံၤညါအံၤ ဟဲအိၣ်ဝဲဒၣ်လၢပှၤအသိးအကျါ တကဲထီၣ်ဒိထီၣ်ထီဝဲန့ၣ် ကဲထီၣ်ဒၣ်န့ၣ် ပှၤလၢအလဲၤမၤသကိးတၢ်ဒီးပှၤကလုာ်ဂၤလီၤ. အဃိန့ၣ် တဲအီၤ လၢကဘၣ်အိၣ်စဲဘူးဒီးယၤလီၤ. ဖဲန့ၣ် 11 န့ၣ် ထိၣ်သတြီၤပျးဝဲဒၣ် ပှၤဂီၢ်မုၢ်သ့ၣ်တဖၣ်အတၢ်အိၣ်သး, ဒီးပမ့ၢ်ကွၢ်တနံၤအံၤမ့ၢ်လီၤပလိာ်ဒီးပှၤအိၣ်တခါခါ, ယံးရမံယၤ 13 ဆၢဖိ 11 န့ၣ်တဲဒ်လဲၣ်, အဂ့ၢ်ဒ်အံၤ, ဒ်ယီၢ်တကိးစဲဘူးဒီးပှၤကညီအယီၢ်ဒ့အသိးန့ၣ်, ယဒုးစဲဘူးအံၣ်စရ့လးအပှၤဟံၣ်ဖိခဲလၢာ်, ဒီးယူဒၤပှၤဟံၣ်ဖိခဲလၢာ်, ဒီးယၤဒ်န့ၣ်အသိး, ယွၤစံးဝဲဒၣ်, ဒ်သိးအကကဲထီၣ်ပှၤဂီၢ်မုၢ်တပူၤလၢယဂီၢ်, ဒီးလၢအမံၤအဂီၢ်, ဒီးလၢတၢ်စံးထီၣ်ပတြၢၤအလီၢ်အဂီၢ်, ဒီးလၢတၢ်လၤကပီၤအဂီၢ်လီၤ. ဘၣ်ဆၣ်ဒီး တကနၣ်ဝဲဘၣ်. တနံၤအံၤန့ၣ် ကစၢ်ယွၤသးလီတၢ်လွံၢ်မံၤ လၢအပှၤဂီၢ်မုၢ်သ့ၣ်တဖၣ် တဲဒၣ် ပှၤဂီၢ်မုၢ်တပူၤလၢယဂီၢ်. အခီပညီတနံၤအံၤန့ၣ် ပဝဲသ့ၣ်တဖၣ် တၢ်ကအိၣ်သးကမၤမဆါသးဒ်လဲၣ်. ပဝဲသ့ၣ်တဖၣ်ပှၤမ့ၢ်လၢ ကစၢ်ယွၤအဂီၢ်, ဒ်သိးမုၢ်ကပဒ့ခွါသရၣ်တဲလီၤ, ယွၤအပှၤဂီၢ်မုၢ်န့ၣ် ကဘၣ်အိၣ်လၢကစၢ်ယွၤတခီလီၤ. ခံခါတခါန့ၣ် လၢယွၤအမံၤ for the glory of God လၢယွၤအမံၤလၤသးကပီၤ ကအိၣ်ဖျါထီၣ်န့ၣ် ကစၢ်ယွၤပာ်လီၤပှၤလီၤ. သၢခါတခါန့ၣ် လၢတၢ်စံးထီၣ်ပတြၢၤအလီၢ် ခီပညီန့ၣ် တနံၤအံၤ ပဝဲသ့ၣ်တဖၣ်ပဘၣ်မ့ၢ်ပှၤသ့ၣ်တဖၣ်လၢစံးထီၣ်ပတြၢၤကစၢ်ယွၤ, ဘၣ်ဆၣ်တဘျီဘျီပဝဲသ့ၣ်တဖၣ်ဘၣ်မနုၤလဲၣ်, တၢ်စံးထီၣ်ပတြၢၤသ့ၣ်တဖၣ်တသီၣ်ဘၣ်. မ့မ့ၢ်ခီသီၣ်ထီၣ်ထဲတၢ်မနုၤလဲၣ်, တၢ်ပာ်ဒ့ၣ်ပာ်ကမၣ်ကစၢ်ယွၤလီၤ. အဃိဘီကပတံၤသရၣ်ဒိၣ် Livingstone တဲ, သုပာ်ဒ့ၣ်ပာ်ကမၣ်တၢ်အံၤန့ၣ် တတုၤလၢယအိၣ်ဘၣ်, မ့မ့ၢ်ထီၣ်ဆူ ကစၢ်ယွၤအအိၣ်န့ၣ်လီၤ. လွံၢ်ခါတခါဒ်မ့ၢ်ဒၣ် တနံၤညါအံၤ တၢ်လၤကပီၤအဂီၢ်န့ၣ်လီၤ. အဃိတနံၤအံၤကစၢ်ယွၤပာ်လီၤပှၤ လၢဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ် ပကဘၣ်မ့ၢ်ဝဲဒၣ်တၢ်မနုၤလဲၣ်, ယီၢ်တကိး လၢအအိၣ်စဲဘူးဝဲဒၣ်ဒီးကစၢ်ယွၤ အနီၢ်ကစၢ်အသိးန့ၣ် ယွၤအပှၤဂီၢ်မုၢ်ကဘၣ်အိၣ်စဲဘူး ဒီးကစၢ်ယွၤန့ၣ်လီၤ. အဃိန့ၣ် တနံၤညါအံၤ တၢ်ဆၢကတီၢ်ဘၣ်လံ တၢ်ဆၢကတီၢ်ဘၣ်, တၢ်မနုၤဆၢကတီၢ်ဘၣ်လဲၣ်. ခံတံၤမသ့း 4, ခံတံၤမသ့း 4 အဆၢဖိ 4 ဒီး 5, ဘၣ်သ့ၣ်သ့ၣ်ပတဲဒ်အံၤအဃိ, ပှၤတနီၤနီၤဒ်ကတဲဝဲဒၣ်သ့, အိၣ်တၢ်တခါအံၤလၢမဲာ်ညါလၢကစၢၢ်တဂၤပှၤတ့လီၤ. မၤကစၢ်တကဲထီၣ်သးနီတဘျီဘၣ်. ဘၣ်သ့ၣ်သ့ၣ် တနံၤညါအံၤ လၢပှၤတဲအခါတကဲထီၣ်ဘူး ဘၣ်ဆၣ်လၢပစိၤဆၢကတီၢ်အံၤန့ၣ် ပမ့ၢ်အိၣ်ကတဲာ်ကတီၤပာ်ပသးဒီး တၢ်ကတဲာ်ကတီၤသးတစဲးခံနီတဘျီဘူး. 2 တံၤမသ့း 4 အဆၢ 4, 5 န့ၣ်တဲလဲၣ် ဒီးကဃၣ်ကွံာ်အနၢ်လၢတၢ်မ့ၢ်တၢ်တီ, ဒီးကဃၣ်ဃီၤအသးဆူ ပူၤကလီကလီတဖၣ်လီၤ. မ့မ့ၢ်နဲဒၣ်အံၤ, ခိးနသးလၢတၢ်ခဲလၢာ်အပူၤတက့ၢ်. ဒိးတၢ်နးတၢ်ဖှီၣ်တက့ၢ်. မၤပှၤစံၣ်တဲၤတဲလီၤတၢ်သးခုကစီၣ်အတၢ်မၤန့ၣ်တက့ၢ်. တၢ်အခ့အပှၤအတၢ်လၢနမၤအီၤန့ၣ် မၤလၢလၢပှဲၤပှဲၤတက့ၢ်. အအံၤတနံၤအံၤ မ့ၢ်တၢ်လၢပဘၣ်မၤအဆၢကတီၢ်န့ၣ် တၢ်အိၣ်သး တၢ်ကအိၣ်အမျိုးမျိုးလီၤ. ဘၣ်ဆၣ်တနံၤညါအံၤ တၢ်လၢပဘၣ်မၤန့ၣ် ပဘၣ်မၤအဂ့ၤကတၢၢ်လီၤ. အဃိယတဲယသ့ၣ်နီၣ်ထီၣ်က့ၤ ဖဲထံဒိၣ်ဝဲဒၣ်တဘျီန့ၣ် တဲဝဲဒၣ် ပှၤထံကီၢ်လီၤ, တမ့ၢ်ပထံပကီၢ်ဘၣ်. အဝဲပထံပကီၢ်ဒ်တ့န့ၣ်လီၤ ပတကယူၢ်စဲး ပဒိၣ်သ့ၣ်တဖၣ်ဟးလူၤမၤစၢၤတၢ် ဘၣ်ဆၣ်လၢခံကတၢၢ်န့ၣ် ဟးလူၤကွၢ်က့ၤလၢကဘီယူၤန့ၣ် အဝဲသ့ၣ်တဖၣ်ထံၣ်ဝဲဒၣ်လၢဟံၣ်တဖျၢၣ်အဖီခိၣ်န့ၣ် အိၣ်ဒံးထွံၣ်တဒု, အိၣ်ဒံးထွံၣ်တဒု, ဆၢကတီၢ်ဖဲန့ၣ် အဝဲသ့ၣ်စံၣ်လီၤဝဲဒၣ်လၢကဘီယူၤ ဒီးပလံၤ ဒီးပှၤဒိဝဲဒၣ်လၢ live ပှၤတဂၤအံၤလဲၤစံၣ်လီၤဖီၣ်ဝဲဒၣ်ထွံၣ်တဒုလၢအိၣ်လၢခီမီဖီခိၣ်န့ၣ် ပှၤကွၢ်ဒီးထွံၣ်ဧၢ, ဖဲပှၤလဲၤဖီၣ်ဒီးတမ့ၢ်မးအကစၢ်န့ၣ် အဘျီအ့ၣ်ဝဲဒၣ်ပှၤလဲၤဖီၣ်တဂၤစ့ အ့ၣ်, အ့ၣ်တဘီမးတကး အ့ၣ်ဝံၤအ့ၣ်, ဒီးပှၤထွံၣ်တဒုမးတဆံးန့ၣ် ဘၣ်ဆၣ်ပှၤလၢအလဲၤဟံးထီၣ်တၢ်တဂၤ ဟံးထီၣ်တၢ်အန့ၣ်လီၤ. အစုတခီဒုထွံၣ်အံၤ, ဒီးဟဲက့ၤတုၤဒီးပှၤသံကွၢ် ထွံၣ်လီၤမၢ်, ဘၣ်မနုၤအဃိ နဘၣ်မၤစၢၤအီၤ သက်ဆိုးဆပ်ပြား တုၤလၢနဘၣ်ဒိဘၣ်ဒိဆါလဲၣ်. အဝဲတၢ်ကတိၤတဲဒ်သဘီကၢ်ကတၢၢ်လီၤ. ထွံၣ်မၤထွံၣ်တၢ်မၤလီၤ. ယဲ ယဘၣ်မၤယတၢ်မၤလၢမ့ၢ်တၢ်မၤစၢၤန့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ် မၤကတနံၤ ယသးတမုာ်ဘၣ်, ယကတဲာ်ကတီၤသးတၢ်စံၣ်တဲၤတဲလီၤတၢ်ကစီၣ်တခါအံၤ ပဒ့မုၣ်တဂၤ အိၣ်လၢပလဲၤဒ်တသ့ၣ်ညါ, အဝဲဒၣ်န့ၣ် ကတိၤတၢ်ဒီး အနီၢ်ဒ်ကတိၤတၢ်ဒီးယၤတမ့ၢ်ဘၣ်ကွၢ်, ကတိၤတၢ်ဒီးယမါ, နာ်က့ယကတိၤဝဲဒၣ်လၢယ account စ့ၢ်ကီး ယ message အီၤ, မ်ကိဖးလံာ်သီၣ်ကံ, မ်ကိဖးလံာ်သီၣ်ကံ, မ်ကိဖးလံာ်သီၣ်ကံ ယကွၢ်မ့ၢ်တၢ်မနုၤလဲၣ်, သးထံၣ်ဖူနၤ, နဲတံၢ်နခိၣ်လၢသးအိၣ်မဲာ်ညါလီၤ. ဒီးခံသးဖိန့ၣ် ဘၣ်တမုာ်ဖးနးညါ, ဒီးယသကိးနုာ်လၢသးအိၣ်လၢစးလဲၤ, စးလဲၤဒီးယမါဒံးဂၤတသ့လိာ်က့ၤစီၤ, တဘျီယသကိးက့ၤနုာ်လၢဖျၢၣ် သးအိၣ်လၢလဲၤကူဟ့, တဘျီန့ၣ် ယဲယကိးကွၢ်လီၤဖိ ယဲဒ်အါတက့ၢ်ယကိးကွၢ်လီၤဖိလီၤ, မ့ၢ်တကိးဖိဘျီ တၢ်လဲၤတဂ့ၤဘၣ် တၢ်ကဆှၢလီၤ message လၢတမ့ၢ်ဘၣ် တဲမၤစၢၤလီၤသးတဘျီတသးပ့ၤနီၣ်တဘျုးဘၣ်, ဒီးတဲဟ့ၣ်လီၤယၤန phone number, ဝဲဟ့ၣ်လီၤ phone number, တဲ phone ဒ်နကိးတန့ၢ်ဘၣ် လဲၤတဂ့ၤဘၣ် နမ့ၢ်ဆှၢလီၤလၢတိၢ်ဒ်နဆှၢလီၤသ့, ဘျီတၢ်ကါကမ့ၢ်အီၤတမ့ၢ်လၢ, အဘျီယတဲ ယမၤဆဲးလၢယမါ ယဖးလံာ်အဃိသတးန့ၣ်, ဒီးတၢ်စးထီၣ်လၢဂီၤခီ 9 နၣ်ရံၣ် နၣ်ရံၣ် 11 နၣ်ရံၣ် ဒီးအဝဲဆှၢလီၤ message တကံကံ တကံကံ တကံကံဘျီန့ၣ် ယ block ဝံၤ, ယ block ဝံၤဘျီ ယစံးစၢ်, မ့မ့ၢ်ဘၣ်ဖဲပှၤလိၣ်တၢ်မၤစၢၤနီၢ်ကီၢ်ဒ်မး, ယမၤကမၣ်တၢ်ဖးဒိၣ်တခါလံ, ဘျီယက့ၤတဲယမါ, ကွၢ်က့ၤဆဲးသွဲၣ်က့ၤနပှၤတဂၤ, ယဲဒ်ယ block ဝံၤ ယဖးက့ၤလံာ်တချံလၢၤ နဖးအဂၤလံာ်ဝဲဟဲနုာ်လီၤ နဖးဘၣ်လံာ်ဟဲနုာ်လီၤ, ဆိန့ၣ် အခဲအံၤပဝဲသ့ၣ်တဖၣ် မ့ၢ်ပ block ကွံာ် ပှၤလၢပကြၢးမၤစၢၤအီၤပှဲၤဂၤလံလဲၣ်. တၢ်ခါ နက့ၤစံးနသးတမုာ်ဧါ, မ်မ့ၢ်အီၤအမ့ၢ်အတီဧါ, မ့တမ့ၢ်ဒီးကကဲထီၣ်တၢ်မနုၤလဲၣ်. နက့ၤဆိကမိၣ်လၢ ကမ့ၢ်အမ့ၢ်အတီလၢ ဆိုတော့ ပထံၣ်ဘၣ်လၢတၢ်မနုၤလဲၣ်, တၢ်လၢပဘၣ်မၤန့ၣ် ပဘၣ်မၤလီၤ. တၢ်ကအိၣ်မစၤဒ်လဲၣ်. အဃိန့ၣ်တဲမလဲၣ်, ခိးနသးလၢတၢ်ခဲလၢာ်အပူၤ, ပှၤအါဂၤအိၣ်မူခိၣ်ထံအခါလံ. ဘၣ်ဆၣ်နဲဒ်နမ့ၢ်ကစၢ်အပှၤဘၣ်မနုၤလဲၣ်, ခိးနသး နမ့ၢ်ပှၤစူၢ်က့ၤနာ်က့ၤတၢ် ခိးနသး, ဒိးတၢ်နးတၢ်ဖှီၣ် အခီပညီတုၤနခိးနသးလံဒ်ဘၣ်မနုၤလဲၣ်, နကဘၣ်နးဘၣ်ဖှီၣ်လီၤန့ၣ် မၤပှၤစံၣ်တဲၤတဲလီၤတၢ်သးခုကစီၣ်အတၢ်မၤ, မၤကရၢန့ၣ် ဒ်တၢ်တဲယၤဒ်တမ့ၢ်ဒ်တဲစီယၤဘၣ် ယဆိကမိၣ် အဝဲတဲဒၣ်ကစၢ်ကလုၢ်ကထါ တၢ်ကစၢ်ကလုၢ်ကထါတဲနအိၣ်လၢအဖီခိၣ်န့ၣ်ဘၣ်မနုၤလဲၣ်, ဘၣ်နၤခဲလၢာ်. အဝဲဒ်ကယံာ်ဝဲတဲလဲၣ် တဲလၢတၢ်အိၣ်ဖှိၣ်ပူၤအီၤန့ၣ်ဒီး ပှၤသးဂဲၤတၢ်ဖျဲး ထိၣ်ဟူးထိၣ်ဂဲၤ မၤဘူၣ်ဒီးတၢ်သးခုကစီၣ် ဘၣ်ဆၣ်တလဲၤတဲတၢ်သးခုကစီၣ်နီတဂၤ ပှၤဖးဒ်ကဲယၤလီၤ ယသ့ၣ်ညါ တတဲဒ်တတဲယၤဘၣ် ယသ့ၣ်ညါ နာ်က့လၢတၢ်အိၣ်ဖှိၣ်ပူၤအီၤ ထိၣ်ဟူးထိၣ်ဂဲၤတၢ်သးခုကစီၣ် ဘၣ်ဆၣ်တလဲၤတဲတၢ်သးခုကစီၣ်နီတဂၤမ့ၢ်ကွၢ် တနံၤညါအံၤလဲၤကီၢ်ညီလၢတၢ်မၢလီၤမတၤမၤစ့တဝံၤစၢ် မ့မ့ၢ်ပယီၤကျိာ်ပအိၣ်ဆိ အဃိန့ၣ် မဟါကတနံၤန့ၣ် ယနၢ်ပၢၢ်မး တဘျီဘျီပအိၣ်လၢကျဲမုၢ်ခိၣ် တၢ်လၢကစၢ်အကလုၢ်ကထါန့ၣ် နအိၣ်လၢကျဲမုၢ်ခိၣ်န့ၣ် ဘၣ်နၤခဲလၢာ်ခဲဆ့လီၤ တဘၣ်သးဒိၣ် ဘှီစ့ၢ်ကီးနသး အဂ့ၢ်ဒ်လဲၣ် နအိၣ်လၢတၢ်အိၣ်ဖှိၣ်ပူၤ မၤထိၣ်ဟူးထိၣ်ဂဲၤတၢ်သးခုကစီၣ်အကြီးအကျယ် ဘၣ်ဆၣ်လၢတၢ်သးခုကစီၣ်အပျီန့ၣ် နတမၤဒံးတၢ်နီတမံၤဒံး တနံၤညါအံၤ ပှၤတဂၤအံၤမံက့ၤ ကစၢ်ခရံာ်မ့ၢ်တဲ နသ့ၣ်ညါဝဲ သ့ၣ်ညါန့ၣ် နသ့ၣ်ညါယၤ ယတသ့ၣ်ညါနၤ ဒီးအဝဲတတဲတၢ်လၢကစၢ်ခရံာ်ဂ့ၤ တတဲယၤနီတဘျီ နမဲာ်ဘံၣ် စီၤတနံၤအံၤန့ၣ် မ့ၢ်တၢ်တခါလၢ ပဘၣ်မၤတၢ်သးခုကစီၣ်န့ၣ် တၢ်လၢတၢ်သးခုကစီၣ်န့ၣ် တဲနဖီအီၣ်မ့ၤနာ်က့ ဒ်သရၣ်ဒိၣ်ယ့ၣ်စရၣ်တဲလဲၣ် နဖီအီၣ်မ့ၤ ဖီအီၣ်ဘဲဘဲမံမံ အန့ၣ်ပှၤအီၣ်မ့ၤပှၤသးခုန့ၣ် တသးခုကစီၣ် အဃိသတးတနံၤအံၤ ပထံၣ်ဘၣ်ဒၣ် ပမၤတၢ်သးခုကစီၣ် တမ့ၢ်ထဲပျဲၢ်စီၤကွၢ် အခံဘျီန့ၣ် မဲာ်ညါစ့ၢ် ယမ့ၢ်ဟီၣ် ကစၢ်အကလုၢ်ကထါစ့ၢ် အခဲအံၤယမၤယတၢ်သိၣ်လိအဃိ ယမၤယတနၣ်ရံၣ် အခဲအံၤယကပျံၤက့ၤသး တၢ် ယဟး အါတက့ၢ် ပရသ့ၣ် ပှၤတဲက့ၤဒၣ်တၢ်မနုၤလဲၣ် ဟီလီၤ ဖဲဘၣ် စီၤနဟီၣ်သ့ၣ်သရၣ် 40 အမံးနံး နကက့ၤပျံၤ 10 အမံးနံးန့ၣ် နဘၣ်က့ၤဖးလံာ်ခံဆး ခဲ ဘၣ်က့ၤပျံၤက့ၤသး တၢ်စံၣ်တဲၤတဲလီၤသုတအါန့ၢ်အီၤတမံးနံး 20 ဘၣ်က့ၤပျံၤက့ၤသး ဘၣ်ဖးလံာ်အါန့ၢ်အလီၢ်တက့ၢ်ဒံး ဘၣ်မနုၤစ့ၢ် မ့ၢ်ပှၤကဘၣ်ဟဲန့ၣ် နၤတဲနၤစိမးတသ့န့ၣ် ဆိန့ၣ် ပထံၣ်ဘၣ်လၢတၢ်မနုၤလဲၣ် ဒ်သိးကစၢ်အကလုၢ်ကထါတဂၤအံၤ ပှၤတဂၤအသးကစၢၢ်ဆၢဂီၢ်န့ၣ် တနံၤအံၤတၢ်လၢပမၤအီၤသ့ ပဘၣ်အိၣ်ကတဲာ်ကတီၤပသး ဒီးတုၤပှၤလိၣ်ဘၣ်ပှၤအဆၢကတီၢ်ဒ်တၢ်မနုၤလဲၣ် ပဘၣ်မၤလီၤ. အဃိန့ၣ်တၢ်မနုၤလဲၣ် သုတမ့ၢ်ထဲ အဃိဝဲတဲမူကဘီမ့ၢ်န့ၣ် အခါအါထီၣ်တခါကမ့ၢ်ဆၢက့ၤ အန့ၣ်ကမ့ၢ်လီၤယခါလီၤ. တဲပှၤတဂၤက့ၤထီၣ်လၢမူကဘီမနုၤလဲၣ်န့ၣ် က့ၤထီၣ်လီၤထဲပှၤထးခိၣ်တဂီၤတုၤလၢမူကဘီ ပ့ၢ်ဘျီန့ၣ် တၢ်တဂၤန့ၣ် က့ၤထီၣ်လၢမူကဘီလီၤတဲဒၣ်လဲၣ် အံၤအခါတခါအံၤလၢမဲာ်ညါအံၤ မၤလိဘၣ်ဘူးလၢဟီၣ်ခိၣ်ချၢခါန့ၣ်တပာ်ဘၣ်နီၤ တဲအခါတခါအံၤပှၤမၤအသီ ဘၣ်မနုၤလဲၣ်န့ၣ်တဲ ပှၤခရံာ်ဖိသ့ၣ်တဖၣ်န့ၣ် တဲတၢ်ဟါ မၤတၢ်သးခုကစီၣ်လၢစ့ၢ်ကီးကွၢ် အထးခိၣ်တဘ့ၣ်ဂ့ၤထီဘိလီၤ. ဘၣ်ဆၣ်အစုခီၣ်တမၤတၢ်နီၤ ဟဲက့ၤဒုးတၢ်မူကဘီမ့ၢ် ဟဲက့ၤဒုးတၢ်အထးခိၣ်တဘ့ၣ် ယဆိကမိၣ်တၢ်တခါအံၤမ့ၢ်တၢ်လၢ ဘၣ်ပာ်သူၣ်ပာ်သး အဃိန့ၣ်တဲ မၤပှၤစံၣ်တဲၤတဲလီၤတၢ်သးခုကစီၣ်အတၢ်မၤန့ၣ် မၤအဃိန့ၣ် အဆံးဆံး အဝဲဒၣ်ပှၤက့ၤကိးလၢကလဲၤတဲတၢ်သးခုကစီၣ် ဒီတနွံတစံၣ်တဲၤတဲလီၤနီတဘီ, မ့ၢ်ထံၣ်ပှၤမၤစၢၤတၢ် မၤစၢၤဝဲဒၣ်, မ့ၢ်ထံၣ်ပှၤလိၣ်တၢ် ယီၢ်စၢၤဝဲဒၣ်. ဖဲန့ၣ်စီၤသီလၢက့ၤကိးဖးဒိၣ် စီၤသီဖးဒိၣ်ဒီးတဲ, ပၢ်ပၢ်ဧၢ ပဟဲက့ၤကိးနၤလၢနကတဲတၢ်သးခုကစီၣ် ခဲအံၤနတတဲနီတဘီဒံး, တဲယတဲကိးမံၤလၢတထံၣ်, ပှၤလၢအလိၣ်တၢ်မၤစၢၤ ယမၤစၢၤ အန့ၣ်တၢ်သးခုကစီၣ်လီၤ. တမ့ၢ်ထဲပစံၣ်တဲၤတဲလီၤဒီး စိမိၣ်ဝါ အဘျီယကွၢ်စံၣ်တဲၤတဲလီၤ သ့ကိးဂၤဒဲးလီၤ ကွၢ်ဖျဲးန့ၣ်ယၤကိးဂၤဒဲးလီၤ. မၤစၢၤတယဲဒ်နတဲအသိးမၤ, ဒ်နမၤအသိးတဲ, မ့ၢ်ခဲမူခိၣ်ဘီ အခါကအါထီၣ်တခါလၢပထးခိၣ်ကက့ၤတံၤထဲမူခိၣ်ဘီမ့ၢ်ဒီးပနီၢ်ကစၢ်တပာ်, ဒ်နတဲအသိးမၤ, နမၤအသိးအဃိန့ၣ် ပတံၤသရၣ်ဒိၣ်ကၢ အဝဲပဒီဖါတံၢ်လီၤစီၤပျၢ်သရၣ် တဲလီၤလၢ်လၢ်တၢ် စံၣ်တဲၤတဲလီၤတၢ်စီၤဒၤနံးယ့လးလၢ်ဒီးအီၣ်ဝဲဒၣ် အီၣ်ဒၣ်ထဲတၢ်ဒီးတၢ်လၢ် သးကွၢ်စံၣ်တဲၤတဲလီၤတၢ်ဝံၤအီၣ်မ့ၤအီၣ်လီၤမီၤထီၣ်ညါအံၤသိးသး, ဒ်သိး တဲအလီၤယီၤယီၤ ယစံၣ်တဲၤတဲလီၤစီၤဒၤနံးယ့လးအဂ့ၤမးတပူၤလီၤ. စီၤတယဲဒ်ပစံၣ်တဲၤတဲလီၤအသိး မူ နတဲနမၤမ့ၢ်န့ၣ် နမူမ့ၢ်န့ၣ် 5 မံးနံးလီၤန့ၣ် မၤလီၤ 5 မံးနံး နတဲနမူမ့ၢ်န့ၣ်ဒၣ် 1 မံးနံးလၢဟီဒၣ် 1 မံးနံး, အဂ့ၢ်လၢတညါအံၤ action louder than speak. အဃိယဲအံၤတဘျီဘျီ ယလီၤသး ကမၤကၢ်ကၢ်လီၤ. ဘၣ်မနုၤသးလၢကစၢ်ပာ်မူ ယသ့ၣ်ညါအံၤဘၣ်ယမူလၢကစၢ်အဂီၢ်, တဘျီဒီပြ့ပှၤဒိၣ်နီၢ်ဂၤ ဟဲလီၤသးကကနးနး, ဘၣ်မနုၤကစၢ်ယွၤဆဲးယၤ ကစၢ်ယွၤဆဲး လၢကစၢ်ယွၤမဲာ်ညါ, လၢပှၤကညီမဲာ်ညါ, လၢပှၤကညီအလီၢ်ခံ, ကစၢ်ယွၤမဲာ်ညါန့ၣ် ယကဘၣ်ခီၣ်ဆဲး ယသးထီဘိန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် တၢ်လၢပဘၣ်မၤ, မၤအဃိန့ၣ် လၢခံကတၢၢ် လံာ်စီဆှံတဆၢပကဖးဒီး ပကမၤကတၢၢ်က့ၤလီၤ. ယၡါယၤ အဆၢဖးဒိၣ် 60, ယၡါယၤ အဆၢဖးဒိၣ် 60, လံာ်စီဆှံတခါအံၤပရူးဒၣ်ထီဘိလီၤ ဘၣ်ဆၣ်ပတမၤဒံးဘၣ်နီၤ. လံာ်စီဆှံတခါအံၤပရူးဒၣ်ထီဘိလီၤ, ပတမၤဒံးဘၣ်. ယၡါယၤအဆၢဖးဒိၣ် 60 အဆၢဖိ 1, တဲဒၣ်ဒ်လဲၣ်, ဂဲၤဆၢထၢၣ်, သုရူးဘူၣ်တဟါဒီး နရူးညီလီၤ, နရူးညီလီၤ, နဂဲၤဆၢထၢၣ်ကပိာ်ထီၣ်လံဧါ. ဟီၣ်ခိၣ်တဘ့ၣ်အံၤ, လံာ်စီဆှံတဲဝဲဒၣ် ပမ့ၢ်ကွၢ်ဝဲဒၣ်, တဲဝဲဒၣ်ဒ်လဲၣ်, ဟီၣ်ခိၣ်တဘ့ၣ်န့ၣ် ပှဲၤလီၤထဲတၢ်သူၣ်ဟ့သးဟ့ တၢ်ခံးတၢ်နၤ တၢ်ဆီၣ်အံၣ်ဆီၣ်ဘၢ, ဒီးတၢ်တတၢတနါသ့ၣ်တဖၣ်ပၢတၢ်, တၢ်တတီတလိၤသ့ၣ်တဖၣ်ပၢတၢ်, ဒီးပှၤကလုာ်သ့ၣ်တဖၣ်မၤဒၢၣ်ဒီးအသး, ပထံၣ်ဘၣ်ဒၣ်လၢ ပမ့ၢ်ကွၢ်ဖဲအဆၢဖိ 2 န့ၣ်တဲလဲၣ်, အဂ့ၢ်ဒ်အံၤ, တၢ်ခံးကလုၢ်ဘီအကိၣ်လီၤ. တၢ်ခံးသူပှၤကလုာ်တဖၣ်လီၤ. မ့မ့ၢ်ယွၤကထီၣ်ဘၣ်နၤ, ယွၤကထီၣ်ဘၣ်နၤ, ဒီးအလၤကပီၤကအိၣ်ဖျါလၢနလိၤလီၤ. တနံၤအံၤပဝဲသ့ၣ်တဖၣ် ဟီၣ်ခိၣ်တဘ့ၣ်န့ၣ် ပှဲၤဒီးတၢ်ခံး, တၢ်တတီတလိၤသ့ၣ်တဖၣ်ပၢတၢ်, ဒီးပထံၣ်ဘၣ်လၢ တၢ်ခံးဟံးန့ၢ်အလီၢ်မျးကယၤပှဲၤပှဲၤဆၢကတီၢ်န့ၣ်, တနံၤညါအံၤ ပကဘၣ်ကဲထီၣ်, ပဘၣ်ဂဲၤဆၢထၢၣ် ကပီၤထီၣ်လၢပသနၢၣ်လီၤ. ညါတဘိ စံၣ်တဲၤတဲလီၤတသးပ့ၤနီၣ် တဲဖိသၣ်တဂၤ ကွၢ်ထီၣ်လၢမူခိၣ်, ပၢ်လၢမူခိၣ်ဆၣ်ကျါန့ၣ် မတၤလဲၣ်, တၢ်မနုၤလဲၣ်. ဖိခွါ အန့ၣ်မ့ၢ်ဒၣ် ပှၤလၢအအိၣ်မူလၢဟီၣ်ခိၣ်သ့ၣ်တဖၣ် မၤထူရၤသ့ၣ်တဖၣ်, ပှၤလၢအအိၣ်မူအဂ့ၤသ့ၣ်တဖၣ် က့ၤဒီးက့ၤကဲထီၣ်တၢ်ကပီၤလၢမူခိၣ်လီၤ. မ့ၢ်စံးဒ်န့ၣ် ဆါအိၣ်အါဖျၢၣ်အကျါန့ၣ် မ့ၢ်တနံၤညါအံၤ နမ့ၢ်ဆါတဖျၢၣ်လၢကပီၤလၢမူခိၣ်လၢ ကပီၤထီၣ်လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လံဧါ. အဃိန့ၣ် တနံၤညါအံၤပဝဲသ့ၣ်တဖၣ် တၢ်ပနီၣ်သ့ၣ်တဖၣ်မၤသး အက့ၤလါလၢလံာ်စီဆှံပူၤန့ၣ် လါကဲထီၣ်တၢ်သွံၣ်အိၣ်ဒၣ်သၢတီၤ, ဒီးသၢတီၤလၢာ်န့ၣ် တနံၤညါအံၤပထံၣ်လၢ ဖဲမုၢ်နံၤဖးဒိၣ်လၢကစၢ်ယွၤကစံၣ်ညီၣ်တၢ်ကဟဲန့ၣ် တၢ်ပနီၣ်မၤသးခဲလၢာ်အကျါန့ၣ် လါကကဲထီၣ်တၢ်သွံၣ်လီၤ. အဃိန့ၣ် တၢ်ဆၢကတီၢ်အိၣ်ဝဲဒၣ်လၢပဂီၢ်ခဲလၢာ်တၢ်မနုၤလဲၣ်, ဂဲၤဆၢထၢၣ် ဒ်နမ့ၢ်တၢ်ကပီၤအသိးန့ၣ် ကပီၤထီၣ်က့ၤ အဂ့ၢ်ဒ်လဲၣ်, ခရံာ်ပာ်အသးလၢနကမ့ၢ်တၢ်ကပီၤ လၢကပီၤထီၣ်က့ၤလၢဟီၣ်ခိၣ်လၢအပှဲၤဒီးတၢ်ခံးန့ၣ်လီၤ. အဃိန့ၣ် အါထီၣ်ဆၢကတီၢ်နၣ်ရံၣ်အံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် အလီၢ်အိၣ်ဝဲဒၣ် လၢပကအိၣ်ကတဲာ်ကတီၤသးလံ. မုၢ်တနံၤလၢကစၢ်ဟဲက့ၤစံၣ်ညီၣ်တၢ်မတၤမၤတုၤတပှဲၤဘၣ်. အဃိတၢ်အိၣ်သးလၢပကပလီၢ်ပသးခဲအံၤ, ဒီးဒ်သိးသရၣ်ဖးဒိၣ်တဲ ယမ့ၢ်က့ၤထီၣ်လၢမူခိၣ်န့ၣ် ယကက့ၤကိးပှၤခဲလၢာ်လၢအဘၣ်ဃးဒီးယၤဆူခရံာ်အအိၣ်လီၤ. တနံၤညါအံၤ ပဝဲစ့ၢ်ကီး ဘါထုကဖၣ်လီၤ. ကစၢ်ဧၢ စုခံခီပှဲၤပှဲၤ ပအဲၣ်ဒိးက့ၤကိးသးသမူသ့ၣ်တဖၣ်လီၤ. အဃိန့ၣ်တနံၤညါအံၤ မ့ၢ်တၢ်ခွဲးတၢ်ယာ်ဖးဒိၣ် လၢဆၢကတီၢ်လၢကစၢ်ဟ့ၣ်ဒံးပှၤ 2026 လံ. ကစၢ်ခရံာ်ဝံသးစူၤပှၤ လၢပကအိၣ်လၢအပူၤ, တၢ်ပနီၣ်သ့ၣ်တဖၣ်ဒုး အါထီၣ် လီၤပျံၤထီၣ်, တၢ်ဒုးတၢ်ယၤသ့ၣ်တဖၣ်ကဟဲလီၤ. ခဲအံၤန့ၣ် တၢ်ဒုးတၢ်ယၤမ့ၢ်ဆူၣ်န့ၣ်အံၤ nuclear သ့ၣ်တဖၣ် မ့ၢ်စး ပဝဲသ့ၣ်တဖၣ် ပကမၤဒ်လဲၣ်. စီၤပဝဲသ့ၣ်တဖၣ်ခဲန့ၣ် တၢ်အုၣ်က့ၤခီၣ်က့ၤအိၣ်ဒၣ်တခါလီၤ rapture ယွၤအဖိသ့ၣ်တဖၣ် ဒ်သိးကထူၣ်ဖျဲးထီၣ်က့ၤလၢ တၢ်ပၢတၢ်လၢတၢ်ဆူၣ်တၢ်စီၣ် အိၣ်ဒၣ် ကစၢ်ခရံာ်ကဟဲဒီးကိးက့ၤဝဲဒၣ်အဖိသ့ၣ်တဖၣ် အိၣ်ဒၣ်အံၤတခါလီၤ. အဃိန့ၣ် က့ၤစူၣ်ဒီးကးလၢ်ဖိအကတၢၢ်ဖိအံၤန့ၣ် မ်ပကမ့ၢ်ပှၤသ့ၣ်တဖၣ် လၢကဲထီၣ်တၢ်ဆိၣ်ဂ့ၤ လၢပှၤလၢအဘၣ်ထွဲဒီးပှၤခဲလၢာ်ခဲဆ့အဂီၢ်န့ၣ် အါထီၣ်ဆၢကတီၢ်နၣ်ရံၣ် မ့ၢ်ပမၤလိက့ၤ ကစၢ်အကလုၢ်ကထါ ဒ်လံာ်စီဆှံဒီးတၢ်ဆိၣ်ဆၢကတီၢ်ထိၣ်သးအသိး ကစၢ်ကလုၢ်ကထါပာ်ဖျါဝဲဒၣ်တၢ်ပနီၣ်အံၤစ့ၢ်ကီးန့ၣ်လီၤ. န့ၣ်မ့ၢ်တဟါညါအံၤ ပဒုးသ့ၣ်နီၣ်လိာ်သကိးပသး လၢယွၤအကလုၢ်ကထါတဆံးတက့ၢ်အံၤန့ၣ်လီၤ. မ်ယွၤဆိၣ်ဂ့ၤက့ၤ ပဝဲကိးဂၤဒဲး ဒီးတၢ်လၢပမၤအီၤသ့ မ်ပကမၤအီၤ ဒ်ကစၢ်ယွၤပာ်လီၤပှၤဒ် အလၤကပီၤကအိၣ်ဖျါထီၣ် အမံၤကဘၣ်တၢ်စံးထီၣ်ပတြၢၤ ဒီးလၢပဃိ ပှၤကထံၣ်က့ၤ ဟီၣ်ခိၣ်လၢအပှဲၤဒီးတၢ်ခံးန့ၣ် ပှၤကထံၣ်က့ၤတၢ်ကပီၤလၢမ့ၢ်ဒၣ် နၤဒီးယၤ လၢဟီၣ်ခိၣ်တၢ်ကပီၤလၢပကဲဒၣ် ကစၢ်ခ့ပှၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.